ဝ့ၢ်ဆၢခၢၣ်လီၤ ဒီးဖံလီၤစၢၣ်ထီၣ် အဝ့ၢ်လၢ ဟဂဲၤထၢၣ်ယိာ်နီၤ ဟဘါသးဘါစိယွၤ ကၠီပ့ၣ်ယိၤ အဝ့ၢ်ဂဲၤထၢၣ်ဒါသးဒ်ဆွေမျိုး ဟဂဲၤထၢၣ် ဖဲနီၤကးဒၣ်အံၤ ဘါစိယွၤ ကၠီပ့ၣ်ယိၤနီၤ ကၠီဟဲဆပျူသိးနီၤ အဝ့ၢ်ဒၣ် လၢကွံာ်ဝဲဒၣ် အခိၣ်ကၠီနီၤ မီသိမီသးဒူမးမးန့ၣ် အခိၣ်ကၠီနီၤ အဝ့ၢ်ဒၣ် ဆၢခၢၣ်ဒူမးန့ၣ် အခါယိာ်နီၤ အဝ့ၢ်ဟဲမၤဘါယွၤအဆပျူနီၤနီၤ လၢမၤဘါသးဒၣ်သံယၣ်လိာ်သး လၢ ပဝ့ၢ်ဒါယိာ်နီၤ ပဂဲၤအီၣ်မၢလၢဂီၤခိၣ်လၢအံၤနီၤ လၢမွဲလၢဟဂဲၤအီၣ်မၢဝဲဒၣ် ဟဂဲၤအီၣ်ဖျဲးအီၤဖၣ်နီၤ ဟဝ့ၢ်ဟအီ ထိၣ်လၢဟသ့ၣ်ဖၣ်ဂီၤဖၣ်ဂီၤလီၤနီၤ မွဲအံၤမးန့ၣ် ဟဘါ ဘါသးဒၣ်သံယၣ်လိာ်သးလၢ ပဝ့ၢ်ဒါယိာ်နီၤ ပဂဲၤအီၣ်မၢလၢဂီၤခိၣ်ချၢယိာ်နီၤ ပဂဲၤအီၣ်မၢလၢဂီၤခိၣ်ချၢပသံလဲၣ်မးန့ၣ် အိၣ်ဖဲနီၤ ဟကဲအီၤဖျိမနုၤယိာ်နီၤ ဟကဲအီၤပသံလဲၣ် အိၣ်ဖဲနီၤ ဘါနီၤလဲၣ်ဖျိမနုၤသ့ၣ်တဖၣ်ယိာ် နအံၤယွၤ ဃဲဃဲထံထံဆးဆးနီၤ ဆၢဆၢသီအီၣ်ဒၣ်အါမး လၢဂီၤခိၣ်ဘဲယိာ်ချၢယိာ် လၢ လၢဒိဒ်လၢဒိ အဝဲဒၣ် လဂၤဒ်လဂၤအဖီခိၣ် ကန့ၢ်ဟနီၢ်ကစၢ်လဂၤဟနီၢ်ကစၢ်မးနီၤ ဟသိသးဖၢသ့ၣ်တဖၣ်နီၤနီၤ အဟ့ၣ်အဆိကမိၣ်ထံထံနီၤ အဝ့ၢ် အဂ့ၢ်အဝဲမးန့ၣ် အခိၣ်ကၠိနီၤနီၤ ဆၢလၢပပှၤနီၤ ဘါနီၤလဲၣ်နီၤ ဘါဂဲၤကဲအီၤသးဒ်ဟၢနီၤ အဝဲနီၤ ဟဘါသးလီၤဒၣ်သံယၣ်သးမးန့ၣ် ခီဖျိလၢဟသိအီၤသးအီသး ဟအဲၣ်အီၤသး ခိၣ်ကၠိနီၤ ဟဂဲၤထၢၣ် ဒ်ဟမၤဝဲဒၣ်ဆၢလၢပပှၤနီၤမးန့ၣ် ခိၣ်ကၠိနီၤနီၤ အဝဲဒၣ်ဟသံယၣ်ဘၣ်ယၤ ကိးနီၤနီၤနီၤ ဟဂၢၢ်ဘၣ်ဂီၤယၤန့ၣ် ပဝ့ၢ်ဒါယိာ်နီၤ ပကဲအီၤဖျိမနုၤယိာ်နီၤ လၢမွဲလၢ ဟနီၢ်ကစၢ်အီအီ ဟဂဲၤကဲအီၤဖျိမနုၤမွဲအံၤယၤန့ၣ် ယွၤတၢ်လီၤဟၢန့ၣ် အခိၣ်ကၠိနီၤ လၢယွၤလုၢ်ယွၤထါအဂီၢ်နီၤ မၤကဲဘၣ်ဆိဖါန့ၣ် အိၣ်လၢမီၢ်ခူဖးကစၢ်အံၤ စးကီးစးထးဖးကစၢ်ဒူမး လၢသၢခီဖျိဟၢ ယူၢ်ထွ့ဖိးထွ့ဟၢ လၢဟဆၢဂဲၤထၢၣ်ဖးသးထၢလၢပူၤ လံာ်သးဂံၢ်ဂံၢ်ဘါဘါ ကၠးဘ့ၣ်သိးဟဆပယူအသိး စံၣ်ဂိၣ်လၢဟအီလကဲ အဝဲဒၣ် ဘီထံးစ့မျိုး ထံသိး ဂီၢ်မီသ့ၣ်တဖၣ် အဲၣ်ဆၢဟၢ ထိၣ်ဆၢဟၢ ကၠးဘ့ၣ်သိးဟဘါသး လီၤပျါဒ်ယွၤလုၢ်ယွၤထါအသိးသ့ၣ် အဝဲသ့ၣ်သ့ၣ်တဖၣ် အီဒ်ဆဲးအဲၣ်ဆကွံာ်လၢဟဖီခိၣ် ထိၣ်ဆၢဟၢ ခိၣ်ကၠိနီၤ အဝဲနီၤ စးကီးစးထးဖးကစၢ် လၢ အီတၢ်လီၤဖျီဟၢ အခွင့်အရေးဖၠးယိာ် ဖဲဒ်ထိၣ်ဘၣ်ဝဲဒၣ်အသုဝဲသုသး ဖဲစးကီးစးထးဘၣ်အသုဝဲလဂၤ ကိးဒံနီၢ်ဂၤဒဲး လၢအသုဝဲစံး အီဒ်ဆဲးအဲၣ်ဆကွံာ်လၢဟဖီခိၣ်လီၤ. ဖးကစၢ်အခါအံၤလၢ ဖးကစၢ်အဆၢ သၢခီဖျိ အဆၢ ဆိၣ်ဂ့ၤအဖီခိၣ်နီၤနီၤ မၤလီၤဝဲထဲယွၤလုၢ်ယွၤထါ အသီလီၤဂီၢ်ကဒီး ဖးကစၢ်မၤဆိၣ်ဂ့ၤယၢ မၤအီဒ်ယၢ ဖးကစၢ်မၤသိယၢ လၢယဆလီၤဆထၢၣ်အဖၢ မ့ၢ်မွဲ ဆလၢအဘါယွၤသး မၤသံအဂီၢ်နီၤ သၢခီဖျိ အီဒ်ယၢလၢ်စဲ ကးဒၣ်အံၤဖးကစၢ် ဒီးယွၤလုၢ်ယွၤထါလၢယမၤလီၤသ့ၣ်တဖၣ်စံး အဝဲပှ့ၤဝဲလၢဂၢၢ်သ့ၣ်တဖၣ်နီၤ လၢမွဲလၢ အီကံကၠးဘ့ၣ်ဆပျီပျီအသိး လၢဃံ အံၤမွဲဃီနီၤ မၤဆိကမိၣ်ထံထံလၢ သိသးဖၢ ဖၢနီၤမၤအီခဲဖး မၤအီနီၤခဲဖး မွဲအဘါလၢဘါ ဖၢနီၤ မၤချိၣ်ထံ လၢဆဘါယွၤသးမၤသံအဂီၢ်နီၤ ဆိၣ်ဂ့ၤဘၣ်ပဝ့ၢ်ကိးဒံနီၢ်ဂၤဒဲး ကိးဒံနီၢ်ဂၤနီၤ ပအီကဲအီယါဖးကစၢ်လၢကစၢ်ယ့ၣ်ၡူးခရံာ်မ့ၢ်ကၠိလီၤဖးကစၢ်လၢမီၢ်ခူအံၤ အၤမ့ၣ်. ခဲန့ၣ် ပဝ့ၢ်ဒါယိာ်န့ၣ် အဝဲဒၣ် ပမၤလူဘၣ်ဝဲဒၣ် ဝီလၢနီၢ်ယီၤန့ၣ် ပဝဲဒၣ်ပကဲအီၤဖျၢၣ်မနုၤယိာ်လၢမွဲဟအီဒ် ဟဂဲၤကဲအီၤဖျၢၣ်မနုၤမွဲအ့ယၤန့ၣ် ယွၤတၢ်လီၤဟၢယၤန့ၣ် ဘၣ်န့ၣ်လၢနီၤ ဟသံယါလၢယွၤတၢ်လီၤဟၢနီၤ လၢလၢလၢထံနီၤ ဟဒါဝဲဒၣ်လၢယွၤလုၢ်ယွၤထါဖၢၣ်န့ၣ် လၢလၢ်စံဖၢၣ်နီၤ လီၤပျါဝဲဒၣ်ဟၢ လၢဆီလၢဆီ အဝဲဒၣ်ပဝဲဒၣ်ယိာ် ယွၤတၢ်လီၤဟၢ လၢမွဲဟဂဲၤကဲအီၤဒ်နီၢ်ကစၢ်မွဲအ့ လၢမွဲဟဂဲၤကဲအီၤဒ် ဆၣ်ဖိကီၢ်ဖိ လၢမွဲအ့ယၤဧိၤန့ၣ် အဝဲဒၣ်လၢထံနီၤ ဟသံယါဘၣ်ဝဲဒၣ်လၢ ပဝဲဒၣ်ယိာ် ယွၤတၢ်လီၤဟၢ နံၣ်ထံလၢထံနီၤ ဟ့ၣ်ယုၢ်ဝဲဒၣ် ဟနီၢ်ကစၢ်သးမ့ၢ်န့ၣ် ကၠးဘ့ၣ်သိးဟမၤယူၤဒ်အဒ့အဒိၣ်ကၠးအံၤဘၣ်နီၤ ကၠးဘ့ၣ်သိးကၤလၢခူသ့ၣ်ဧိၤန့ၣ် အဝဲဒၣ်ဖျၢၣ်နီၣ် မၤလံၤဝဲဒၣ်ကၠၢ်ကၠၢ်နးနး ဖၢၣ်ဆအိၣ်မံ မံမဖီ ဆထီၣ် brake အဝဲအ brake မ brake သး ဖၢၣ်ဆနီၣ်မၤလံၤအဂီၢ်နီၤနီၤ ဖျၢၣ်မၤဘၣ်အီတၢ်ဝဲဒၣ်ကၠၢ်ကၠၢ်ကၠၢ်နးနး ဖျၢၣ်တၢ်အီၤစၢၤ ဖျၢၣ်တၢ်အီၤ ဖျၢၣ်ထွဲအီၤစၢၤ မၤဘၣ်အီလၢဂၤန့ၣ် အဝဲအီအီအဝဲမ့ၢ်ဂဲၤကဲအီၤသးနီၤသိး မၤဒၣ်ပာ်ဘုးဘုးနီၤနီၤ သံအံၤန့ၣ် အဝဲနီၤ ဟဆိကမိၣ်လၢဟဆသံယါနါသံ ဖၢၣ်နီၤ ဟသံယါလီၤဖျၢၣ်မၤဘၣ်တၢ်ဖျၢၣ်မၤဘၣ်ထွဲအီၤမၤဘၣ်အီနီၤဂၤန့ၣ် ပဝဲဒၣ် ဖျၢၣ်မနုၤယိာ်သံယိာ် ဘၣ်လဲၣ် ဟအီဒ်ဟမံချ့ ဟ ဟအီၣ်ဒံးနၢ်, ဟအီၣ်ဒံးနိၣ်, ဖဲဟချၢၣ်အီၤဒ်နီၤ, သီၣ်, ဖဲနီၤ, ဟအီၣ်ဒံးဆူၣ်မူ, လၢကျံၤလၢဆဲးကၢနီၤ, အဝဲနီၤ, ဖျၢၣ်လၢတၢ်လီၢ်ဟၢၣ်နီၤ, အီဝဲဒၣ်နီၤ, ဟဘါသံယါဝဲဒၣ်မ့ၢ်န့ၣ်, အဝဲန့ၣ်နီၤ လၢမ့ၢ်လၢနီၢ်ကစၢ် အနီၤ ဂဲၤကဲအီၤဘၣ်, ခိၣ်ကၠိနီၤ, ဟ့ၣ်ယိၤလၢလၢဆံဖၢၣ်နီၤ, အဝဲယွၤတၢ်လီၤဝဲဒၣ် ပဝဲဒၣ်ဖျၢၣ်မနုၤယိာ် ယွၤအစပံးနီၤ, ဟတၢ်ဝဲဒၣ်ဟၢၣ်နီၤ, အစပံးနီၤ မ့ၢ်ပသံလဲၣ်နီၤ, အဝဲမ့ၢ်အီစိာ်ဒံးဟၢၣ်န့ၣ်ယါန့ၣ်, မ့ၢ်အီစိာ်ဒံးဟၢၣ်ယိာ်, အဝဲဒၣ်ယိၤကဘ့ၣ်ဟအီစိာ်လီၤသးယိာ်န့ၣ်, ယွၤနီၤ, ဘါသးအီစိာ်ဒံးဟၢၣ်, ဖဲနီၤ, ပဝဲဒၣ်အီၤနီၤ, ပအတၢ်နီၤမ့ၢ်နီၣ်လဲၣ်နီၤ, ပမ့ၢ်စဲးထီၣ်အီၤကစၢ်ယွၤ, ဖဲနီၤ, ပမ့ၢ်အီဒံး ဆဘီထီၣ်ဘၣ်ထီၣ်အဝဲ, ဆမၤလၤမၤဖှီၣ်အဝဲ, အဝဲန့ၣ်နီၤ, မ့ၢ်ယွၤအစပံး မ့ၢ်ဖဲနီၤ ယွၤတၢ်အီၤဟၢၣ်ခါနီၤနီၤ, ကဘ့ၣ်သိးလၢ ဆသိဒူသးဒူ ဆသိလမီသးလမီ ဆသိ ဆၣ်သးဆၣ်, အဝဲဒၣ်ဆတတီတနး, ဆစးထီၣ်ဒဲး, ဆသံလဖးဒီးနီၤ, ဆသံဒဲး, ဆသံလဖးဒီးနီၤ, အဝဲလီၤအီဘၣ်မ့ၢ်န့ၣ်, ယွၤတၢ်အီၤဟၢၣ်ခါနီၤ, အစပံးဆပၠးနီၤသံအီစံးအံၤ, အဝဲတၢ်အီၤဟၢၣ်သီသီခါနီၤ, ဘၣ်နီၣ်လဲၣ်နီၤ အခါယိာ်နီၤ, ဟသံယါလၢဝဲဒၣ်ယွၤသံလၢအံၤနီၤနီၤ, အဝဲ ကဲဟမ့ၢ်ယုာ်ဝဲဒၣ်လၢ အဝဲဒၣ်လၢဆံဖၢၣ်နီၤန့ၣ်, အဝဲလီၤဝဲဒၣ်ပသံလဲၣ်နီၤ, ယွၤနီၤတၢ်လီၤဝဲဒၣ်ဆၢ ဂိၢ်ဝဲလၢကျံၤဂိၢ်ဖၢၣ်နီၤနီၤ, တၢ်လီၤဝဲဒၣ်ယိာ်, ဟ့ၣ်ယုာ်လၢ, ယိာ်ဟ့ၣ်ယုာ်လၢ ဆချၢနီၤကဲၤလီၤမ့ၢ်န့ၣ်, ဟလၢယုာ်အီၤ ဟနီၢ်ကစၢ်သးလၢဂၤဘၣ်, လၢယွၤတၢ်အီၤဟၢၣ်နီၤ, ဟကလုာ်သံယါလီၤယၤမ့ၢ်န့ၣ်, ဖျၢၣ်လၢတၢ်အီၤဟၢၣ်နီၤအီလၢဂၤယၤမ့ၢ်န့ၣ်, ကးဒၣ်အံၤန့ၣ်, ဟ့ၣ်ယုာ်ဝဲဒၣ်လၢဆချၢယိာ်န့ၣ်, ယိာ်ဂီၤခူမီၤခူန့ၣ်, အခါဘၣ်နီၤ မ့ၢ်မံနီၤဂဲၤထီ, အခါဘၣ်နီၤမံလီၤနီၤ, ဖဲနီၤဆါသံလဖးဂဲၤထီ, ဆခးဆဖီၣ်ထီ, မိၢ်ဖဲဆဆၢဆခူ, သ့ထိဝါထိသံလဖးနီၤဂဲၤမ့ၢ်အီၤ, သါထီ, ဆသံလဖးလၢကျံၤလၢဆဲးနီၤန့ၣ်, အဝဲန့ၣ်နီၤ လၢမ့ၢ်အီအီအနီၢ်ကစၢ်ဂဲၤကဲအီၤဘၣ်န့ၣ်, အဝဲနီၤ ဖျၢၣ်လၢတၢ်အီၤဝဲဒၣ်နီၤ အီဝဲဒၣ်လၢဂၤန့ၣ်, အခိၣ်ကၠိနီၤနီၤ ဟဘါသံယါဝဲဒၣ်မ့ၢ်န့ၣ်, အခိၣ်ကၠိနီၤနီၤ လၢလၢဆံဖၢၣ်နီၤ အဝဲလီၤဝဲဒၣ်ပသံလဲၣ်နီၤ, ထိၣ်လၢအဝဲတၢ်လီၤဝဲဒၣ် ဂီၤခူမီၤခူလၢကျံၤဆၢအီၤလၢဖၢၣ်, လၢကျံၤဂီၤဖၢၣ်နီၤ, အဝဲတၢ်အီၤဝဲဒၣ်, အဝဲယုာ်ဝဲဒၣ်မ့ၢ်န့ၣ် ဒီးပၢ်ဒၣ်အံၤန့ၣ်, အဝဲလိၣ်ဘၣ်ဝဲဒၣ်ဖျၢၣ်လၢ မ့ၢ်ယူာ်ထွံၣ်ဖိထွံၣ်ဝဲဒၣ် ဂီၤခူယိာ် မ့ၢ်မၤဝဲဒၣ်ဂီၤခူယိာ်, အဝဲလိၣ်ဝဲဒၣ်ဖျၢၣ် မ့ၢ်ဘၣ်အီအီန့ၣ်, အနီၤနီၤ, ထိၣ်နီၤနီၤ အဝဲဒၣ် လီၤဝဲဒၣ်ပသံလဲၣ်နီၤနီၤ, အဝဲမ့ၢ်တၢ်လီၤဝဲဒၣ်ဖျၢၣ်မနုၤကဘ့ၣ်သိး အဂီၤသိးန့ၣ်, ဟ့ၣ်ဖးဒၣ်လၢစီၤဟီနီၤ, အဝဲဒၣ်လီၤဝဲဒၣ်ပသံလဲၣ်နီၤ, ဒီးယွၤစံးဝဲဒၣ် မ်ပတ့လီၤပှၤကညီဒ်ပဂီၤဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. ဒီးမ်အပၢဒ့ၣ်အိၣ်ညၣ်အိၣ်လၢပီၣ်လဲၣ်ပူၤ, ဒီးထိၣ်လံၣ်အိၣ်လၢတၢ်ဖးဖီ, ဒီးဆၣ်အိၣ်ကီၢ်အိၣ်ဒီး ဟီၣ်ခိၣ်ဒီဘ့ၣ်ညါ, ဒီးကယဲၢ်တၢ်အစွါအစွဲလၢ အစွါလၢဟီၣ်ခိၣ်ချၢတက့ၢ်န့ၣ်, တနီၤအဝဲတၢ်လီၤဝဲဒၣ် ပဝဲဒၣ်န့ၣ်န့ၣ်, ဖဲနီၤ မ့ၢ်ဘၣ်မၤဝဲဒၣ်ဂီၤခူယိာ်, မ့ၢ်ဘၣ်ပၢၢ်ဝဲဒၣ်ဆၢသံလဖးယိာ်မ့ၢ်န့ၣ်, အဝဲနီၤ အဝဲတၢ်လီၤဝဲဒၣ် ကးဒၣ်အံၤနီၤ, ဟ့ၣ်ယုာ်လၢခါဆူညါနီၤ ဟမဒါဝဲဒၣ်လၢ အဝဲအီစိာ်ဝဲဒၣ်ဒံးဟၢၣ်, မိၢ်ဖဲနီၤ, အဝဲနီၤလၢဟမစဲးထီၣ်အီၤ ဟမဘိဒီဘၣ်ဒီး, ဖဲနီၤ, အဝဲဟမၤလီၤမၢ်ဖီၣ်အဝဲနီၤ, အဝဲနီၤမ့ၢ် ယွၤအစပံးလၢပဝဲဒၣ် ဖျၢၣ်မနုၤယိာ် ယွၤတၢ်လီၤဝဲဒၣ်နီၤသိးမ့ၢ်န့ၣ်, ထိၣ်လၢယွၤအဝဲဒၣ်ဟ့ၣ်စဲယုာ်ဝဲဒၣ်လၢ 27 လီၤဝဲဒၣ်ပတုၤလဲၣ်နီၤ, ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. တ့လီၤဝဲလၢယွၤအဂီၢ်လီၤ. ပိာ်မုၣ်ဒီးပိာ်ခွါန့ၣ်တ့လီၤဝဲလီၤ. ထိၣ်နီၤယွၤတၢ်လီၤဝဲဒၣ် ပဝဲဒၣ်နယိာ်ယိာ် တၢ်လီၤဝဲဒၣ်ကဘ့ၣ်သိး ယွၤအဂီၢ်သိး, ဖဲတၢ်လီၤဝဲဒၣ် ဖျၢၣ်ခွါလၢဂၤ ဒ်ဖျၢၣ်မုၣ်လၢဂၤ နံၤဂၤ တၢ်လီၤဝဲဒၣ်အသီသီခါနီၤန့ၣ်, လၢအဝဲဂီၤခူချၢယိာ် တၢ်လီၤဝဲဒၣ်ဖဲနီၤ, ယွၤနီၤမၤဝဲဒၣ်ပတုၤလဲၣ်နီၤနီၤ, ယွၤနီၤစူၢ်ဂ့ၤဝဲဒၣ် ဖျၢၣ်မနုၤယိာ်န့ၣ်, အဝဲစူၢ်ဂ့ၤဝဲဒၣ်ပတုၤလဲၣ်နီၤ, ဟ့ၣ်ဖးလၢစီၤနီၤလီၤဝဲဒၣ်လၢ, ဒီးယွၤစူၢ်ဂ့ၤအီၤ, ဒီးစံးဘၣ်အီၤ, မ်သုသၣ်ထီၣ်, ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်ဒီး မၤနၢၤအီၤ, ဒီးပၢဒ့ၣ်အိၣ်ညၣ်အိၣ်လၢပီၣ်လဲၣ်ပူၤ, ဒီးထိၣ်လံၣ်အိၣ်လၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးအဂဲၤလၢဟီၣ်ခိၣ်ချၢန့ၣ်တက့ၢ်န့ၣ်, ထိၣ်လၢယွၤတၢ်လီၤဝဲဒၣ်ဖျၢၣ်မနုၤ အခွါဒံးအမုၢ်နံၤဂၤ, ဂီၤဖဲနီၤနီၤ, ယွၤနီၤစူၢ်ဂ့ၤဝဲဒၣ်အသုဝဲနံၤဂၤနီၤ, ယွၤစူၢ်ဂ့ၤဝဲပတုၤလဲၣ်နီၤ, ယွၤဒၣ်အီၤမ့ၢ်အဝဲနီၤလဲၣ်, ဒၣ်အီၤမ့ၢ်အသါထီ, ဖဲနီၤဒၣ်အီၤမ့ၢ်အအါထီ, ဖဲနီၤဒၣ်အီၤမ့ၢ်မၤဃံးဝဲဒၣ်ဂီၤခူန့ၣ်, လၢဂီၤခူချၢထၢလၢဘၢယိာ်, ယွၤစူၢ်ဂ့ၤဒၣ်အီၤမ့ၢ်မၤဃံးဝဲဒၣ်ဂီၤခူယိာ်, ကၠီဘိနီၤ ပဝဲဒၣ်နယိာ်သ့ၣ်တဖၣ်နီၤ, ပမၤအီၣ်စၢ်ပ, မၤအီၣ်စၢ်ဝဲဒၣ်လီၤ, ပလီၢ်လၢယွၤတၢ်လီၤဟၢၣ်, ယွၤတၢ်လီၤဟၢၣ်ပသံလဲၣ်, ဟမူဟဖးအ့ၣ်လီၤအီၤနီၤ, ဟအီဖျဲမ့ၢ်သံဧါန့ၣ်, ဟမၤအီၣ်စးလီၤ. ဘၣ်နီၣ်လဲၣ်, ဟဒါလၢဟမံမ့ၢ်ဧါ, ဖျၢၣ်လၢဂၤနီၤ, အဝဲမ့ၢ်ကဲအီၣ်ဖျၢၣ်မနုၤအဂီၢ်နီၤ, အမ့ၢ်ဘၣ်အီၣ်ဒံး အထၢမဝါ, ဖဲနီၤအဝဲမ့ၢ်ဒၢထီ, ဖဲနီၤအဝဲမ့ၢ်ဘၣ်အီဖျဲ, အနီၢ်မးနီၤကဲအီၣ်ဖျၢၣ်မနုၤမ့ၢ်န့ၣ်, လၢဟၢဆဒါနီၤ, ယွၤမတၤဟၢပသံလဲၣ်မ့ၢ်န့ၣ်, လၢနီၢ်သံနီၤ, ဖဲအယူၢ်လၢယွၤလုၢ်ယွၤတၢ်ဖၢၣ်နီၤ, ယွၤတၢ်လီၤဝဲဒၣ်ဟမူးဒူဖးဒူ, လၢအမ့ၢ်ဝဲဒၣ် စီၤအၤဒၣ်ဒံးနီၢ်အံၤအု, အဝဲတၢ်လီၤဝဲဒၣ်ဟမူးဒူဖးဒူနံၤဂၤနီၤ ဝဲဖဲနီၤ, အဝဲစူၢ်ဂ့ၤဝဲဒၣ်, အဝဲဒၣ်အီၤမ့ၢ် သါထီ, ဖဲအါထီ, ဖဲနီၤမၤဃ့ၢ်ဝဲဒၣ်ဂီၤခူယိာ်, ကၠီဘူးနီၤ ပဝဲဒၣ်နယဲၢ်သံလၢဖးနီၤ, ယွၤတၢ်လီၤဟၢလၢ လၢမ့ၢ်လၢတၢ်အီၤဒံးအစုလၢၤဘၣ်, အဝဲတၢ်အီၤဟၢလၢ ဒၣ်အီၤမ့ၢ်ဟးအါထီ, လၢ ခီဖျိဟမူးဟဖး, အဝဲနီၤလီၤလၢဆီဆီဂဲၤအါဖဲနီၤ, မၤဃ့ၢ်ဝဲဒၣ်ဂီၤခူ, အဝဲနီၤယွၤတၢ်လီၤဝဲဒၣ်ဖျၢၣ်မနုၤဖဲနီၤ, အဝဲဒၣ်စူၢ်ဂ့ၤဝဲဒၣ်, တၢ်လီၤမၤဃ့ၢ်လီၤဝဲဒၣ်ဂီၤခူနီၢ်သိးမ့ၢ်န့ၣ်, အခိၣ်ကၠိနီၤ, ဟးဘၣ်သံယၤဝဲဒၣ် ဆၢဖၠးနီၤယၤဝဲန့ၣ်, ထိၣ်တီယွၤတၢ်လီၤဝဲဒၣ်ပဝဲဒၣ်ဖျၢၣ်မနုၤ သီၣ်သီၣ်ဂိၢ်ခါနီၤနီၤ, အဝဲဒၣ်ဟ့ၣ်ယုာ်ဝဲဒၣ်လၢ 30 လၢာ်နီၤ, အဝဲလီၤဝဲဒၣ်ပသ့လဲၣ်နီၤ, ဒီးယွၤကွၢ်အတ့လီၤတၢ်တမံၤလၢ်လၢ်န့ၣ်, ဒီးထံၣ်ဝဲလၢအဂ့ၤမးလီၤ. ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်ဃုနံၤတနံၤလီၤ. ထိၣ်နီၤ ထိၣ်လၢယွၤတၢ်လီၤဝဲဒၣ် ဆၢ လမံၤဂ့ၤလမံၤဂ့ၤနီၤ, ယွၤယူၤဝဲဒၣ်ကိးမံၤဒံးနီၤ, ဂ့ၤကိးမံၤလီၤ. အဝဲနီၤ ဘၣ်လဲၣ်, ပာ်ပျါဝဲဒၣ်ဒ်ဖျၢၣ်မနုၤစံးလီၤ. ဖျၢၣ်မနုၤဒ်ယွၤယူၤဝဲဒၣ် ဂ့ၤလီၤကျံး, ဆဲးဒဲးဘၣ်အီနၢ်မးအ့ အဝဲဒၣ် ဒီးပာ်လီၤကျံးလီၤ, ယွၤယူၤဝဲဒၣ်နီၤ. ဖဲနီၤ အဝဲဒၣ် ယွၤတၢ်လီၤဝဲဒၣ် ဆၢသါ ကိးဝဲဒၣ်လၢ အဝဲဒၣ် ဂ့ၤဒ် ဆၢသါလီၤန့ၣ်, တၢ်လီၤဝဲဒၣ်ထိၣ်နီၤဖဲနီၤ, အဝဲအီက့ၤလီၤဝဲဒၣ်ဖျၢၣ်မနုၤ ခွါဒံးအမုၢ်နီၤထိၣ် ဂ့ၤဒ်ဆၢသါလီၤဖဲနီၤ, မုၢ်ဖဲနီၤ အဝဲဒၣ်ဒၣ်အီၤမ့ၢ် အဝဲဒၣ်မၤဆၢထိၣ်နီၤ ဖဲနီၤ ဆၢအီဆၢအီၤလီၤကျံးလီၤဆဲးနီၤ အီဒီးပာ်လၢအသုဂီၢ်, ထိၣ်နီၤခါနီၤ ဖျၢၣ်မနုၤနီၤဘၣ်လဲၣ်, အအီဆၢဖးဆၢယၤအံၤ မၤသံဆၢဒၣ်အံၤ, အီဆၢသူၣ်ဆၢသါလီၤ ကဘၣ်သိးမ့ၢ်မၢအဂီၢ်နီၤ, လိၣ်ဘၣ်ဆၢဖးဆၢယၤအံၤဘၣ်န့ၣ်, အဝဲနီၤနီၤ ပဒါဝဲဒၣ် ထိၣ်နီၤနီၤ အဝဲဒၣ်ယွၤအီမၤလီၤဝဲဒၣ် ဖျၢၣ်မနုၤန့ၣ်ဂၤနီၤမ့ၢ်န့ၣ်, ယွၤအီမၤလီၤဝဲဒၣ် ယွၤအဆၢလုၢ်နီၤ လီၤဝဲဒၣ်ပသ့လဲၣ်နီၤ, ဟ့ၣ်ဖးလၢယွၤလုၢ်ယွၤထါနီၤ လီၤဝဲဒၣ်ကဘၣ်မ့ၢ်န့ၣ်, ဒီးကစၢ်ယွၤဟံးန့ၢ်ပှၤကညီ, ဒီးပာ်ဝဲလၢဂ့ၤဒ့အတၤသၣ်အလီၢ်အပူၤ, ဒ်သိးအကမၤအီၤ, ဒီးပၢအီၤလီၤ. ဒီးကစၢ်ယွၤမၤလိာ်ပှၤကညီဒီးစံးဝဲဒၣ်, ကယဲၢ်သ့ၣ်လၢတၤသၣ်အလီၢ်ပူၤအံၤ, နအီၣ်ဒီးနအီၣ်ဘၣ်သု, မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထုးန့ၢ်အီၣ်အသၣ်တဂ့ၤ. အဂ့ၢ်ဒ်အံၤ, မုၢ်တနံၤလၢနအီၣ်အီၤန့ၣ် သံဒီးနကသံလီၤ. န့ၣ် ယွၤနီၤ အီမၤလီၤဝဲဒၣ်ဖျၢၣ်မနုၤ အခွါဒံးအမုၢ်နီၤ, ဘၣ်န့ၣ်လဲၣ်, ဆၢသိဆၢသါလီၤကျံးလီၤဆဲးန့ၣ် အီသံမ့ၢ်န့ၣ်, လၢအဒွဲၣ်ဖၢၣ်သ့ထိလၢထိနီၤ မ့ၢ်သ့ပသ့လဲၣ်နီၤ, မ့ၢ်ဒၣ်သ့လၢအသံယၢ်ဆၢဂ့ၤဒီးဆၢအၢ, အသးနီၤ အီလၢဃံန့ၣ် ယွၤအီမၤလီၤဝဲဒၣ် ဂိၢ်ဖၢၣ်အဂ့ၤဝဲဒၣ်လၢမ့ၢ်ပဝဲဒၣ်ဖျၢၣ်မနုၤန့ၣ်, ယွၤတၢ်အီၤနီၤ, အဝဲဒၣ်ဖံးလီၤဟၢလၢ ဟဆၢချိၣ်ထံဟနီၢ်ကစၢ်ဒၣ်ဝဲ, အဝဲအတၢ်အီၤဝဲဒၣ်ဟၢကဘ့ၣ်စ့ယိသိးနီၤ အဝဲတၢ်အီၤဝဲဒၣ်သံ, ကဘ့ၣ်ဆၢတၢ်အီၤဝဲဒၣ်, အဝဲဒၣ်ဖျၢၣ်တၢ်အီၤဝဲဒၣ်စ့ယိနီၤဒၣ်, နအီဒံးအချၢမ့ၢ်ဂ့ၤ, နအီဒံးအ remote control န့ၣ်, နဘၣ်ဒၣ်, အ့ၣ်ဒၣ်မ့ၢ် အဝဲဒၣ် ဘူးအီၤသး ဘူးအီၤသး, အ့ၣ်ဒၣ်မ့ၢ်ဂဲၤထီၣ်ဂဲၤ, အ့ၣ်ဒၣ်မ့ၢ်မၤထီၣ်နီၤမၤ, နတၢ်ကဘ့ၣ်စ့ယိလၢနီၤသံနီၤ, အသးမ့ၢ်အိၣ်အံၤ, န့ၣ် အနီၢ်ကစၢ် အနီၢ်ကစၢ် ချိၣ်ထံဆၢနံၤအံၤမ့ၢ်န့ၣ်, လၢနီၤသံ အဝဲမၤဝဲဒၣ်သံ နံၣ်ဂိၢ်ပ့ၢ်သိးလၢ ဆၢတၢ်အီၤဝဲဆၢပယူၤအသိးလီၤ. အ့ၣ်မ့ၢ်လၢဖျၢၣ်မနုၤနီၤနီၤ, ယွၤတၢ်အီၤနီၤ, ယွၤဖံးလီၤဝဲဒၣ်ဟၢ, ဟဆၢချိၣ်ထံဒံး ဟနီၢ်ကစၢ် ဟဘၣ်သးမၤနီၣ်လဲၣ်နီၤ, ဟမၤချိၣ်ထံအီၤဟနီၢ်ကစၢ်မ့ၢ်န့ၣ်, ဟချိၣ်ထံလၢ ဟမၤဆူၣ်နါယွၤအလုၢ်, ဟမၤစးထီၣ်အါယွၤ, ဟမၤမှဲဖျၢၣ်လၢအဲၣ်ယွၤ, နီၤ ဟချိၣ်ထံဟသးသံ, ဟ့ၣ်ဘၣ်သးချိၣ်ထံဟသးလၢ ဟဘၣ်သးသံယၢ်သးယွၤအံၤ, ဟဘၣ်သး ဆူၣ်နါယွၤလုၢ်အံၤ, ဟချိၣ်ထံသံ, ယွၤဖံးလီၤဝဲဒၣ်ဟၢ အခွင့်အရေး ဟနီၢ်ကစၢ်လီၤ. ဖျၢၣ်မၤဆိန့ၢ်ဟၢနံၤနီၢ်ဂၤအံၤ, န့ၣ် လၢနီၢ်သံ ဆၢလၢဟချိၣ်ထံအဖီခိၣ်နီၢ်နီၢ်, ဟမၤဘၣ် အီဘၣ်ဒၣ်ဝဲဒၣ် အသး, ဆၢလၢဟချိၣ်ထံဟမၤမၤဆၢဖၠးယိာ်လီၤနီၢ်န့ၣ်, အဝဲဒၣ်လၢမ့ၢ်ဂ့ၤက့လီၤဝဲဒၣ်လၢလီၢ်ခါနီၢ်နီၢ်, ဟမၤဘၣ် မၤန့ၢ်တၢ်ဝဲဒၣ်ဟနီၢ်ကစၢ်လီၤ. န့ၣ် အဝဲနီၢ်နီၢ် ယွၤဖံးလီၤဟၢအခွင့်အရေး, ယွၤမၤဆိဟၢနီၢ်ဂၤအံၤ, နယိာ်နမၤဘၣ်ဆူၣ်နါယွၤ, နမၤဘၣ်ယွၤဘၣ်ယွၤ, နမၤဘၣ်စးထီၣ်အါယွၤ, ယွၤမၤဆိအံၤ, ယွၤဖံးလီၤဟၢ ဟနီၢ်ကစၢ် နီၢ်ကစၢ် ဟဆၢချိၣ်ထံ ဖံလီၤဟၢ ပမျိာ်ပသံလဲၣ် ပ့ၤလီၤလၢနီၤ freedom န့ၣ် ဖံလီၤဟၢ အဝဲဒၣ်အခွင့်အရေးနီၢ်ကစၢ်လီၤ. ဟလၢဘၣ်သးဘၣ်ယွၤဘၣ်, ဟလၢဘၣ်သးအီကံလၢ အဝဲယိာ်မ့ၢ်ယယွၤလီၤ, အဝဲယိာ်တၢ်လီၤယၢၤလီၤ. ဟလၢဘၣ်သးလၢ ဟလၢဘၣ်သးချိၣ်သးနီၢ်သိးဘၣ်န့ၣ် ဘၣ်နီတမံၤအံၤန့ၣ် လၢနီၢ်သံနီၤ လၢအခါဘၣ် မုၢ်နံၤလၢအထီနီၤ ထူလူယိာ်မုၢ်လနံၤနီၤ ဂီၤခူယိာ် အီဘၣ်လံ မဂၤဂိၢ်ခွဲး မီၣ်ခူစံ မဂၤဂိၢ်ခွဲး ဂီၤခူဒံးမီၣ်ခူ အ့ၣ်ဂၤဂိၢ်ခွဲးနီၤနီၤ ဆလီၢ်လၢဟလံာ်ဝဲဒၣ် ဟဘၣ်လံာ်ဝဲဒၣ်ဆလီၢ်နီၤ အီဝဲဒၣ်န့ၣ်လိၤလီၤ. ကၠီပူၤနီၤ ဟ့ၣ်အ့ၣ်မဲာ် ဟ့ၣ်အ့ၣ်ဘါထွဲဒံးယွၤ, ဟ့ၣ်အီကံလၢယွၤနီၤ မ့ၢ်ဟၢယွၤ, ဟ့ၣ်အီကံသးနီၢ်သိး, ဟ့ၣ်ထိၣ်ဆၢ လၢအဝဲနီၤတၢ်လီၤဟၢ ဟ့ၣ်ထိၣ်ဆၢ ဟ့ၣ်ဝူၣ်ခီလီၤဟသးကၢနီၤ, ဆလီၢ်နီၤ ဟဘၣ်လံာ်ပျါအခါလၢဝဲအီအလီၢ်, မ့ၢ်လၢ ဟ့ၣ်လၢထိၣ်ဆၢဘၣ်, ဟ့ၣ်လီၤလၢ တၢ်လီၤယၢၤမူအံၤ, ယန့ၢ်အံၤ, ယထိၣ်ဆၢက့ၤ သံလီၤန့ၣ်, ဂီၤခူမီၣ်ခူဖၠးယိာ်, ဂၤဂိၢ်ခွဲးနီၤ, နီၤဟဘၣ်ဟလံာ်လၢအဝဲအီသံအံၤ, ဟဘၣ်လံာ်ပျါဝဲဒၣ် ဖျၢၣ်လၢဟဘၣ်ထွဲဒံးအဝဲလၢဂၤအခါ အဝဲနီၤနီၤ မ့ၢ်ဟၢ ဆၢချိၣ်ထံလီၤမးန့ၣ်, ဘၣ်န့ၣ်လဲၣ် ဟ့ၣ်ယွၤဟီနီၤ, ဂီၤခူဖၠးယိာ်, မဂၤဂိၢ်ဝဲဒၣ် ဘၣ်လၢဘၣ်နီၤ လၢဟဆဒါနီၤကၢနီၤ မဘၣ်ဖးယါဒၣ် မ့ၢ်ဧါ, လၢဟဆဒါဟမနံၤဆဒါမးန့ၣ်, လၢနီၢ်သံနီၤ ဟသံယါအံၤမးန့ၣ်, ဆလၢဂီၤခူယိာ်, လၢဟမ့ၢ်ကဲမုၢ်နၤဆဖီသံဂီၤခူ ဂၤဂိၢ်သံလီၤမးန့ၣ်, မီၣ်ခူဂၤဂိၢ်သံလီၤ, ဟသံယါအံၤမးန့ၣ်, ဟဒါသံအံၤ, ကၠီပူၤနီၤ, အဝဲနီၤကၠီပူၤနီၤ ဟဘၣ် အဝဲနီၤအီလၢဟဆၢချိၣ်ထံဖျၢၣ်လီၤယါဝဲန့ၣ်, ဂီၤခူမီၣ်ခူလၢဂၤဂိၢ်ဒၣ်ဘၣ်နီၤ, ဟဝဲဒၣ်သံ ဟအီမၢခါ, ဟယါမ့ၢ်အီဝဲဒၣ် 70 80, အ့ၣ်အါဂီၢ်နီၤလၢနီၢ်သံနီၤ, ဟမဘၣ်ထၢဝဲဒၣ် တတီတနၤလီၤယါဝဲန့ၣ်, ထိနီၤနီၤ လၢဟအီမၢခါနီၤ, ဟ့ၣ်လၢချိၣ်ထံသးလၢ ယွၤနီၤတၢ်လီၤယၢၤလီၤ. ဟ့ၣ်လၢဝူၣ်ခီဘၣ်, ဟ့ၣ်လၢလဲၤခီဝါစၢ်ဝဲန့ၣ်လီၤ. ဟအီမၢခါနီၤ, ထိလၢဟသံၣ်ဖၢနီၤ, ဟဝဲဒၣ်လၢဟဖၢယိာ်နီၤ, အဝဲဒၣ်ဟသံၣ်နီၤ ဖျၢၣ်အါဂၤလီၤ, အဝဲဆိကမိၣ်ဝဲဒၣ်လၢ သံၣ်ဖၢနီၤဂိၢ်နီၤဂိၢ်လီၤ. တယါလံ, ကိးနီၤနီၤနီၤ ဆိကမိၣ်ဝဲဒၣ်ပသံလဲၣ်, သံၣ်အံၤဂိၢ်ဖၢနီၤ ဟ့ၣ်မၤဆၢဂ့ၤနီၤ ဟမဒါဆၢဂ့ၤ, ဟ့ၣ်မၤဆၢအၢနီၤ ဟမဒါဆၢအၢ. လၢနီၢ်သံဟသံယါထံထံဆးဆးလၢ ပကဲအီၤဖျၢၣ်မနံၤယိာ်နီၤ ဟမၤဆၢဂ့ၤနံၤအံၤန့ၣ်, ဟသံယါထံထံဆး ဟသံယါလီၤဟနီၢ်ကစၢ်သး, ဖျၢၣ်ကိးဂၤဒံးနီၤ, ဟမဒါလၢအီဂံၢ်လၢဟမ့ၢ်ယါ, ဟဒါလၢအဂံၢ်လၢနီၢ်သံနီၤ, လၢဟလီၢ်ခါ, လၢဖျၢၣ်လၢဒါဝဲနီၤနီၤ, ဆၢအၢလၢအဝဲမၤသံလၢဖးနီၤ, အီလီၤ. ဘၣ်နီၢ်လဲၣ်နီၤ, ဟသံယါသံပသံလဲၣ်နီၤနီၤ, ဟထၢယူၤလီၤ ဟနီၢ်ကစၢ်သးနီၤ, ဟသံယါလီၤမးန့ၣ်, လၢဖျၢၣ်မ့ၢ်ယါသ့ၣ်နီၤ, ဟဘၣ် ဟကျိၣ်စ့အီဂံၢ်အီၤသး ဟကျိၣ်စ့ အဝဲဒၣ်ထးအီၤဟသး, မ့ၢ်ဧါ, လၢလၢဖျၢၣ်လီၢ်ခါနီၤကၢ်နီၤ, ဟဘၣ်အံးနါဟဲအံးနါ ဟဘၣ်ဆူဆၢ ဟဆူဆၢ ဟဘၣ်အံးနါဟဲ, ဟဘၣ်သးဂဲၤထီၣ် ဟသးဂဲၤထီၣ်သူဖျၢၣ်မနံၤ, အီလီၤ. ကၠီပူၤနီၤ ဘၣ်နီၢ်လဲၣ်, ဟကဲဖျၢၣ်မနံၤမးန့ၣ်, အဝဲနီၤကၤဒၣ်အံၤ, လၢယွၤလၢယွၤထၢဖၢၣ်စံဧိၤ, အဝဲလီၤဝဲဒၣ်လီၤန့ၣ်, ယွၤနီၤယူၤလီၤဝဲဒၣ်လၢဂီၤခူဖၢၣ်ယိာ်နီၤ, အဝဲဘၣ်သးသံယါဝဲဒၣ်မးန့ၣ်, အဝဲယူၤဝဲဒၣ်မဲာ်ဖျၢၣ်လၢမၤအီၣ်ဟုယွၤ, ဖျၢၣ်လၢအတီအလိၤအီဂၤဂၤမးန့ၣ်, ဖျၢၣ်လၢ ဆ့ဖျံအတီလိၤအီဂၤဂၤန့ၣ်, ဒါဝဲဒၣ်ယူၤဝဲဒၣ်ဖျၢၣ်မနံၤကိးဂၤဒဲးနီၤ, တီလိၤအီနီတဂၤအံၤ, အဝဲဒၣ်ကဲ ဂၤဖျိးပသး, မၤဆၢအၢကိးဂၤဒဲးယၤ, အခိၣ်ကၠိနီၤ, ဟ့ၣ်ဆိကမိၣ်လၢ, ဟ့ၣ်သ့ၣ်နီၤ ဟ့ၣ်မၤဆၢဂ့ၤ ဟ့ၣ်မဒါဆၢဂ့ၤ, ဟ့ၣ်မၤဆၢအၢ ဟ့ၣ်မဒါဆၢအၢကၢနီၤ, ဟဒါဆၢဂ့ၤသံလၢၤဘၣ်, ဟမဒါလၢဆၢအၢလီၤမးန့ၣ်, လၢနီၢ်သံနီၤ ယွၤလၢယွၤထါအီကံဖျိးဝဲပသ့လဲၣ်နီၤ, နီၢ်သိးမုၢ်အံၤမးန့ၣ်, ဟဝဲဒၣ်ယိာ်ဟ့ၣ်သ့ၣ်နီၤ, ဂိၢ်ယၤနီၤမုၢ်အံၤ, ဂိၢ်ဖၢနီၤ, ဟ့ၣ်သ့ၣ်နီၤနီၤ ဟ့ၣ်မၤဆၢဂ့ၤ ဟ့ၣ်မဒါဆၢဂ့ၤ, ဟ့ၣ်မၤဆၢအၢ ဟ့ၣ်မဒါဆၢအၢသံမုၢ်အံၤမးန့ၣ်, ပဝဲဒၣ်ယိာ်နီၤ ယွၤလၢယွၤထါအီကံဝဲ, အီကံဖျိးဝဲပသ့လဲၣ်နီၤ, ဟ့ၣ်သ့ၣ်နီၤနီၤ, ဟမုၢ်ဆါယိာ်နီၤ, ယွၤတၢ်လီၤဟၢဒံးဂီၤခူ, အခိၣ်ကၠိနီၤနီၤ, အခါဘၣ်နီၤ, မထၢၣ်က့ၤဝဲဒၣ်ဂီၤခူမးန့ၣ်, ဟ့ၣ်ယူၤလၢယွၤလၢယွၤထါဖၢၣ်နီၤ, အဝဲလီၤဒၣ်ချ့နီၤ, ထိ အဝဲဒၣ် 1 မိၤၡ့အဆၢဒိၣ် 3 အဆၢဖိ 19 ဖၢၣ်နီၤ လီၤဝဲဒၣ်ပသ့လဲၣ်နီၤ, နကအီၣ်တၢ်ဒီးနမဲာ်ကပၢၤန့ၣ် တုၤနက့ၤက့ၤဆူဟီၣ်ခိၣ်လာ်လီၤ. အဂ့ၢ်ဒ်အံၤ, တၢ်ဟံးန့ၢ်နၤလၢအီၤလီၤ. အဂ့ၢ်ဒ်အံၤ, နမ့ၢ်ဟီၣ်ခိၣ်ကမူၣ်, ဒီးနကက့ၤဆူဟီၣ်ခိၣ်ကမူၣ်လီၤ. န့ၣ် ထနီၤနီၤ, ပဝဲဒၣ်နီၤနီၤ, နီၢ်လဲၣ်, ပမုၢ်ဆါယိာ်နီၤ, ယွၤတၢ်လီၤဟၢဒံးဂီၤခူအခိၣ်ကၠိနီၤ, အခါဘၣ်ဒီး မ့ၢ်ဘၣ်ထၢၣ်က့ၤဝဲဒၣ်ဂီၤခူ, လၢနီၢ်သံလၢဟနီၤသးယိာ်နီၤ, ကဲလီၤဝဲလၢမုၢ်ဆါဖၢဖၢနီၤနီၤ, အဝဲနီၤ မ့ၢ်ဘၣ်လံာ်ဝဲဒၣ်ဆလီၤလၢလီၤမီၢ်န့ၣ်, ထိဂီၤခူမီၤခူယိာ် လၢဂၤဂိၢ်ဒၣ်ဝဲအခါ ဟ့ၣ်သံခွါကၢ်ယိာ်ပူၤနီၤ, ဟနီၤသးလၢကဲလီၤလၢဟမုၢ်ဆါဖၢယိာ်နီၤ, ဟ့ၣ်နဲၣ်ဝဲဒၣ် ယွၤနီၢ်မွဲဟဲယွၤလီၤ. ဟ့ၣ်ဝူခၢဝဲဒၣ်လၢ ယွၤနီၢ်တၢ်ဟၢကၢ်ယိာ်ပူၤနီၤ, ဖဲနီၤဟ့ၣ်လဲခီဝဲဒၣ် ဆဲးလၢအဝဲမၤဖိဖျ့ဟၢ လၢအဖိခွါကစၢ်ယ့ၣ်ၡူးခရံာ်လၢ ဖံလီၤထီၣ်သံသးလၢဟဆဲးဒဲးဘးဂီၤ, ဟ့ၣ်ဝူခၢကၢ်ယိာ်ပူၤနီၤ, အဝဲနီၤဘၣ်လဲၣ်, အဝဲနီၤ ဟမထၢၣ် အဝဲဒၣ်အီ ဝဲဒၣ်လၢအဝဲအီလီၤ, မ့ၢ်န့ၣ် ဟ့ၣ်လၢဝူခၢဘၣ်, ဟ့ၣ်လၢလဲခီဘၣ်, ဟ့ၣ်လၢဝူခၢဘၣ်, ဟ့ၣ်လၢ ထုးဆၢဘၣ်ကၢ်ယိာ်ပူၤနီၤ, အဝဲနီၤ ဟထၢၣ်အီဒံးအဝဲသံအီၤန့ၣ်, အခိၣ်ကၠိနီၤ, အဝဲဒၣ်ပမဒါဝဲဒၣ်ပသံလဲၣ်နီၤနီၤ, ထိနီၤ ဟ့ၣ်ယူၤဝဲဒၣ် ဟ့ၣ်စ့ယူၤဝဲဒၣ်နီၤ, ထိနီၤ ဖျၢၣ်မနံၤနီၤနီၤ, ယွၤချိလီၤဝဲဒၣ်လၢ ဆသးအလီၢ်နီၤကၢ်နီၤ, ယွၤလီၤဝဲဒၣ် အီလၢဃံမ့ၢ်န့ၣ်, ဆသးနီၤ, ဆသံယါဆဂံၢ်တဆအသးနီၤ အီလၢဃံ, ဟ့ၣ်စ့ယူၤဝဲဒၣ်ကျဲနီၤနီၤ, ဟ့ၣ်စ့ယူၤဝဲဒၣ်လၢ အဝဲဒၣ် 1 မိၤၡ့ဆၢဒု 3 ဖၢၣ်နီၤ, အဝဲဒၣ်လီၤဝဲဒၣ်ပသံလဲၣ်နီၤ, မုၢ်ခီလၢ်နီၤ, ဂဲၤဖၢၣ်နီၤ, ဂဲၤ အဝဲ ဂဲၤအီလံန့ၢ်ဝဲဒၣ်အသ့ဝဲ, ကၢ်ဖဲသိးအသ့မၤမၤဝဲဒၣ်ယွၤ, ကၢ်ဖဲသိးလၢဆူနၤဝဲဒၣ်ယွၤလၢၤဝဲအသိးနီၤ, အဝဲဂဲၤဖၢၣ်နီၤ, ဂဲၤလီၤန့ၢ်ဝဲဒၣ်အသ့ဝဲနီၤ ပသံလဲၣ်နီၤနီၤ, ဟ့ၣ်ယူၤဝဲဒၣ်လၢလံာ်စ့ဖၢၣ်နီၤ, အဝဲဒၣ်ဟ့ၣ်ဖးနီၤ လီၤဝဲဒၣ်လၢ တၢ်လၢဂုာ်န့ၢ်ကူၣ်တၢ်သ့ ကယဲၢ်ဆၣ်ဖိကီၢ်ဖိ လၢပှၢ်လၢ်ကျါလၢကစၢ်ယွၤတ့လီၤအီၤန့ၣ်တက့ၢ်လီၤ. ဒီးစံးဘၣ်ပိာ်မုၣ်န့ၣ်, ကယဲၢ်သ့ၣ်အိၣ်လၢတၢ်သးအလီၢ်ပူၤတထံၣ်လၢ်လၢ်န့ၣ် ယွၤမၤလိာ်သုအီၤတဂ့ၤန့ၣ် သပှၢ်တၢၢ်ဧါန့ၣ် အဝဲဂဲၤအီစံးဝဲဒၣ်မ့ၢ်န့ၣ်, သ့လၢကရၢဖၢၣ်ယိာ် အဝဲဒၣ်ယွၤအီမၤလီၤဝဲဒၣ်လၢ အဝဲဒၣ်အီလၢဃံနီၤ, လၢထီထီနီၤ အီလၢဃံနီၤ မွဲမွဲတစၢ်န့ၣ်, နီၢ်ဖျိမုၢ်အီၤ အဝဲဒၣ်လီၤဖျီဝဲဒၣ်ပသံလဲၣ်, နီၢ်ဖျိမုၢ်အီၤလီၤဝဲဒၣ်လၢ သ့လၢဆသးဆလီၤဖၢၣ်ယိာ်နီၤ, ဟအီနီၤဟအီသံးလီၤ. လၢနီၢ်သံအ့မွဲသ့လၢအီလၢဆသးတူၢ်ဖၢၣ်လၢထီနီၤ, ယွၤလီၤဝဲဒၣ် အီလၢဃံ, ထိးဘၣ်လၢဃံ, နမသံခိ နမသံဘၣ်ခိန့ၣ်, အဝဲဒၣ်နီၤ, အဝဲ ဟမူဒူနီၤ လီၤဆၢဖျီဝဲဒၣ် မုၢ်ခီလၢ်နီၤသိးနီၤ, မုၢ်ခီလၢ်နီၤ လီၤဖျီဝဲဒၣ်ပသံလဲၣ်နီၤ, နသ့သံဘၣ်အ့ နသ့အီနီၤန့ၣ်, သုတသံဒီး သုတသံဘၣ်ဘၣ်လီၤန့ၣ်, ထိနီၤအဝဲလီၤဒၣ် မ့ၢ်ယွၤသ့ၣ်ညါလၢမုၢ်တနံၤလၢသုအီၤန့ၣ် သုမဲာ်ကအိးထီၣ်အသး ဒီးသုကလီၤဂာ်ဒီးယွၤ, ဒီးကသ့ၣ်ညါတၢ်ဂ့ၤဒီးတၢ်အၢန့ၣ်လီၤန့ၣ်, လီၤဝဲဒၣ် ယွၤသ့ၣ်ညါလၢမုၢ်တနံၤလၢနအီနီၤ, နမံမအိၣ် နမံချံမအိးထီၣ်သး, ဖဲနမလီၤဂာ်ကၢ်ဘ့ၣ်သိးယွၤ, ဖဲနီၤ နမသံယါဆဂံၢ်ဒံးဆအၢ, အဝဲလီၤဖျီဝဲဒၣ်နီၢ်သိးမ့ၢ်န့ၣ်, ထိနီၤ အဝဲဒၣ်ဟမူဒူနီၤ, အဝဲဒၣ် ဒါဝဲဒၣ်ဆသးနီၤပသံလဲၣ်, ထိလၢ မုၢ်ခီလၢ်နီၤ လီၤဖျီဝဲဒၣ် အဝဲနီၢ်သိးဂိၢ်ဖီနီၤ အဝဲဒါဝဲဒၣ်ကၢ်ဘ့ၣ်မ့ၢ်န့ၣ်, ဒီးပိာ်မုၣ်န့ၣ်ထံၣ်ဘၣ်ဝဲလၢသ့ၣ်တထံၣ်န့ၣ် ဂ့ၤဝဲလၢတၢ်အီၣ်အဂီၢ်, ဒီးဃံလၤဝဲလၢ ပမဲာ်အဂီၢ်, ဒီးတၢ်မုၢ်လၢ်အသ့ၣ်တထူၣ်လၢ တၢ်ဒုးကူၣ်သ့တၢ်အဂီၢ်ဒီး ဟံးန့ၢ်အသၣ်ဒီးအီၣ်ဝဲ, ဒီးဟ့ၣ်စ့ၢ်ကီးအဝၤအိၣ်ဒီးအီၤ, ဒီးအဝဲဒၣ်အီၣ်ဝဲလီၤ. ထိနီၤ အဝဲဟမူဒူနီၤ ယူၤဝဲဒၣ်သ့လၢထိနီၤ ဒါဝဲဒၣ်နီၢ်လဲၣ်, သ့သးနီၤ အဝဲဒၣ်ဂ့ၤဝဲဒၣ်လၢဟမအီအဂီၢ်, ဃံလၤဝဲဒၣ်လၢ ဟမံ, မိၢ်ပၢ်တၢ်ဟ့ၣ်အီနီၤမ့ၢ်နီၢ်လဲၣ်, လီၤဂာ်ကၢ်ဘ့ၣ်သိးန့ၣ် အီသ့သးဖၠးနီၤ, နမအီဒံးဆကိသံ, မ့ၢ်န့ၣ်, အဝဲနီၤ အဝဲဒါဝဲဒၣ်နီၢ်သိးဖၢနီၤ, အဝဲမၤန့ၢ်ဝဲဒၣ်ဆသးနီၤ, အဝဲအီဝဲဒၣ် ကၢ်ဒၣ်အံၤ အဝဲဖံလီဝဲဒၣ်, ဒါအီဝဲဒၣ်ဆသးနီၤ, လၢအဝၤ, ဒ်အီဒံးအဝဲ, အီဒံးအဝဲနီၤ, အဝဲဒါအီဝဲဒၣ် အဝၤစံးနီၤ, ဖိန့ၣ်ဖၢနီၤ အီဝဲဒၣ်စံး, ထိလၢအသ့အီဝဲဒၣ်မ့ၢ်ဖၢနီၤ, ကၢ်ဘ့ၣ်သိးမုၢ်ခီလၢ်လီၤသိးနီၤ, မွဲလီၤ, အမံသးမအိၣ်အီၤ, အိးထီၣ်ဝဲဒၣ်, န့ၣ်, အသ့မံသးအိၣ်အီၤ ဖၢနီၤမၤသးပသံလဲၣ်နီၤ, အသီခါနီၤနီၤ, ဆဲးဒဲးဘးအီဒၣ်အံၤလၢအသ့ဝဲန့ၢ်ဂၤအဘၢၣ်စၢၤနီၤ, ဆဲးဒဲးဘးအီဒၣ်အံၤလၢအသ့ဝဲဖၢနီၤ, မိၢ်ဖၢနီၤ ယွၤလၤယွၤဖီၣ်, ယွၤအစူၢ်, နီၢ်လဲၣ်, အဝဲဒၣ် ခါဘၣ်ဒၣ်အသ့ဝဲ, ခါဘၣ်ဒၣ်အသ့ဝဲခိၣ်ကၠိနီၤနီၤ, အသ့အီလၢ်နီၤ ဘီကျိလၢ်နီၤသံနီၤ, အသ့ဒါသး ဆကါသးအံၤ, အသ့ဒါသးဆဘီကျိအံၤ, ဘၣ်နီၢ်လဲၣ် အဝဲဒၣ်ဆဲးဖျံး တီလိၤ ဖၢဒီးယွၤအလၤအဖီၣ်နီၤ ခါဘၣ်ဒၣ်အသ့ဝဲ, လၢနီၢ်သံထိလၢအသ့အီဝဲဒၣ်သ့သးဝဲဖၢနီၤ, အသ့မၤမၤဝဲဒၣ်ယွၤ, ဖၢနီၤဆဲးဒဲးဘးနီၤ, အိးထီၣ်ဝဲဒၣ်လၢအသ့ဝဲအဖၢ, ဖ ဖဲနီၤ အမံသးချံနီၤ ဂဲၤဖီၣ်ထီၣ် အိၣ်ဖဲနီၤ အသံဒါသးလၢ လၢဂၤလၢဂၤနီၤ အီဘၢကျၢ ဖဲနီၤကါသး ဖဲနီၤအသံမၤဝဲဒၣ်ပသံလဲၣ်နီၤ, အသံမၤန့ၢ်ဝဲဒၣ်သ့လါနီၤ, ဖဲနီၤအသံဆးထီၣ်ဝဲဒၣ် ကးဝဲသိးဖျၢၣ်မံၤလါသံတဖၣ်နီၤ, အဝဲဟဲမဒါဘၣ်လီၤ, ဟ့ၣ်လီၤဒါဘၣ်လၢနီၢ်ကစၢ်ဘၣ်လီၤသံ, ဟဲမဒါဘၣ်ဝဲဒၣ်လၢ ဆှၢဂီၤမၢဖၢၣ် ဖျၢၣ်မံၤလါသံတဖၣ်နီၤ, အသံဆးဝဲဒၣ်သ့လါသ့ၣ် အသံခါဘၣ်ယၤ အသံလိၣ်ဒၣ်, အသံမၤဝဲဒၣ်နီၤသိး အသံဆးထီၣ်ဝဲဒၣ်သ့လါဖဲနီၤ, အသံခါဘၣ်ယၤဝဲဒၣ်အသံလိၣ် အသံဆကါသးတဖၣ်နီၤနီၤ, အနီၤအမံသးနီၤ ဂဲၤအိၣ်ထီၣ်ဝဲဒၣ်န့ၣ် ဖဲနီၤအသံဒါဆၢ, ဖဲနီၤ အဝဲဒၣ်မၤသးပသံလဲၣ်နီၤနီၤ, လၢနီၢ်သံနီၤ မုၢ်ခီၣ်လၢ်နီၤ, လၢလီၢ်သံဝဲဘၣ်လၢ နအီသံသးဖၠးယိာ်နီၤ နမ့ၢ်ကဲအီဖျၢၣ်ဆဲးဒဲးဘးဖု, ယွၤအဆၢသးဒူထီၣ် မ့ၢ်အီလၢနလိၤ, ဖဲနီၤ နမ့ၢ်ဘၣ်လံာ်ပျါ, နမ့ၢ်ဘၣ်လံာ်ပျါယခါလၢနၤယါဖၢၣ်, မုၢ်ခီၣ်လၢ်နီၤ, ဆဲးဖၠးနီၤ မုၢ်ခီၣ်လၢ်လီၤပျါဝဲအသံဝဲအံၤ, မုၢ်ခီၣ်လၢ်လီၤပျါဝဲဒၣ်လၢကဲလီၤ. ဖဲနီၤ အသံဂၢၢ်ဖဲနီၤ အသံအီဖဲနီၤ အခါအံၤနီၤ မၤသးပသ့လဲၣ်, ဆဲးလၢဆဲးဒဲး အသံအီဖဲနီၤ အသံကဲဝဲဒၣ် ဖျၢၣ်ဆဲးဒဲးဘးဖု, ဆဲးလၢဆဲးဒဲးဘး အခီပညီမ့ၢ်ဝဲဒၣ်နီၤလဲၣ်နီၤ, ဆဲးဒဲးဘးနီၤ အခီပညီမ့ၢ်ဝဲဒၣ်လၢ ဖျၢၣ်လၢအဝဲမၤမၤဝဲဒၣ်ဆၢသိဆၢသီ, ဖျၢၣ်လၢအဝဲ လံာ်ခီဖးဝဲဒၣ်ဆၢသိဆၢသီ, အဝဲဟးမူၤဒူဟးဖးဒူနီၤ, အဝဲမၤမၤဝဲဒၣ်ဆၢသိဆၢသီ, ဆၢသိဆၢသီလၢယွၤလီၤဝဲဒၣ်အဝဲလၢ သ့လၢအသံယါဆဂံၢ်ဒံးဆၢအၢၣ်လၢထီနီၤ အသးနီၤအီလၢဃံၣ်, န့ၣ်အီနီၤ, သ့ၣ်န့ၣ် မုၢ်လၢနံၤလၢနအီနီၤ သ့ၣ်နီၤနမ့ၢ်သ့ၣ်, ယွၤနီၤ ထိၣ်အီၤထါဝဲဒၣ်ပနူၢ်လၢအသံအဂီၢ်, လၢနီၢ်သံနီၤ, အသံလဲၤဆူၣ်နၤဘၣ်, အသံမၤဂၤဂီၢ် အသံလံာ်ခီဖးယွၤလုၢ်, ကၠီဘိနီၤ, အဝဲနီၤနီၤ ဆၢကိးဝဲဒၣ်လၢ ဆဲးဒဲးဘးဖု, ကၠီဘိနီၤ အသံန့ၣ်ဂၤနီၤ ကဲဝဲဒၣ်ဖျၢၣ်ဆဲးဒဲးဘးဖု, ဖဲနီၤ ထိၣ်လၢကဲဝဲဖျၢၣ်ဆဲးဒဲးဘးဖုဖဲနီၤ, အသီခါယွၤတၢ်အခါနီၤ, အဝဲနီၤ ကဲဒၣ်ယွၤဖိမုၣ်ဖိခွါ, ဘါထွဲဒၣ်ဒံးယွၤ, လၢနီၢ်သံမုၢ်လၢနံၤလၢအသံဆူၣ်နၤဝဲဒၣ် မုၢ်ခီၣ်လၢ်အလုၢ်နီၤ, အဝဲကဲထီၣ်ဝဲဒၣ် မုၢ်ခီၣ်လၢ်ဖိမုၣ်ဖိခွါ, ဘါဆၣ် ဘါထွဲဒံးမုၢ်ခီၣ်လၢ်, အခုကၠိနီၤနီၤ, အသုဝဲနီၤနီၤ လီၤဖးဒံးယွၤ, ဖျၢၣ်မုၢ်နံၤလၢယွၤတၢ်န့ၣ်ဂၤနီၤ, လီၤဖးဒံးယွၤအိၣ်ဖဲနီၤ, အီဒံးယွၤသံလံ, ဒါသးဒံးယွၤမ့ၢ်တကူၣ်မ့ၢ်သံလံ, အခုကၠိနၢၤသ့ၣ်ယဲၢ်သ့ၣ် ဟၢၣ်သ့ၣ်လၢဖးယိာ်နီၤ, အခါယိာ်နီၤ, ဟးဒါဝဲဒၣ်ယွၤဒံးမ့ၢ်တကူၣ်မ့ၢ် ဟးဒါသံလံ, ဘၣ်န့ၣ်လဲၣ်, ခီဖျိလၢအခီၣ်ထံးခါနီၤ, ဟးမူၤဒူဖးဒူနီၤ မၤဝဲဒၣ်ဆဲးဒဲးဘးအခုကၠိနီၤနီၤ, ဟးလီၤဖးဝဲဒၣ်ဒံးယွၤ, ကးဒၣ်အံၤ, ယွၤအဆဘါသးလၢ မ်မ့ၢ်အီစိဒံးဟၢ, ဖဲဒီးဟဲမ့ၢ်ဘၣ်စဲးထီၣ်အကစၢ်ယွၤ ဟဲမ့ၢ်ဘၣ်ဘိထီၣ်ဘၣ်ဒီးယွၤ, ဆဲးလၢဆၢဂ့ၤသ့ၣ်တဖၣ်လၢ ယွၤဘါသးဒီးမ့ၢ် ဟးအီမ့ၢ်ဟးမၤပျါသ့ၣ်တဖၣ်နီၤသ့ၣ်, ဟးသံယၤလၢအံၤ, ဟးသံယၤလၢယွၤအဆဘါသးသ့ၣ်တဖၣ်လၢအံၤ, အခုကၠိနီၤနီၤ ထိၣ်နီၤ, အပှ့ၤဒၣ် ဟးလီၤဖးဒံးယွၤထိၣ်နီၤ, မိၢ်ဖးအသီခါနီၤနီၤ, ဖျၢၣ်မုၢ်နံၤ အဝဲဒၣ်ဖျၢၣ်မုၢ်နံၤ အဝဲဒၣ်ဟးမူၤဒူဖးဒူနီၤ မၤဆဲးဒဲးဘးခါနီၤ အသံအီန့ၢ်ဂၤဒၣ်လီၤ. အဖုသ့ၣ်အီနီၢ်ဂၤဒၣ်အံၤ, အဝဲမၤဝဲဒၣ်ဆဲးဒဲးဘးအိၣ်ဖဲနီၤ ကဲအီဖျၢၣ်ဆဲးဒဲးဘးဖုတၢ်, ဖဲဘၣ်စဲးနီၤဝဲဒၣ်လၢ ယွၤချိၣ်အီၤဝဲဒၣ်ဆလီၤနီၤ အိၣ်ဖဲယဲၢ်နီၤဒံးယွၤ, ဒါယွၤသံလံ, ကးဒၣ်အံၤ, ဖုသ့ၣ်တဖၣ်လၢအသံထမဝၤ ဖဲနီၤ အီလၢပိာ်ခီၣ်ဖဲဖုသ့ၣ်တဖၣ်လၢအီသ့ၣ်တဖၣ်နီၤနီၤ, အီအဝဲမွဲၤဒၣ်ဖျၢၣ်ဆဲးဒဲးဘးဖု, အဝဲနီၤ ဖျၢၣ်လၢအဝဲမၤမၤဝဲဒၣ် ထးဝဲဝဲဒၣ်ယွၤ, ခူကၠိနီၤနီၤ, ယွၤအဆသးဒူအီၤနီၤ, အီဝဲဒၣ်လၢ ပမူၤဒူဖးဒူအဖီခိၣ်, ကးဒၣ်အံၤ, ယွၤအဆသးဒူလၢအအီဝဲဒၣ်လၢပမူၤဒူဖးဒူအဖီခိၣ်နီၤနီၤ, လၢလီၢ်လၢဖုမုၣ်ဖုခွါ လၢဖျၢၣ်မုၢ်နံၤသ့ၣ်တဖၣ် လၢအမၤဃုာ်ဒၣ်ဂီၤခူထၢထၢဘၣ်ယိၣ်နီၤ, အအီဝဲဒၣ်လၢအသုဝဲအဖီခိၣ်, ကၠီဘိပဝဲဒၣ်လီၤကျံၤလီၤဆဲးနီၤ, ပမွဲၤဖျၢၣ်ဆဲးဒဲးဘးဖု, ကၠီဘိနီၤ, ပမွဲၤဖျၢၣ်ဆဲးဒဲးဘးဖုနီၤ, အဝဲအသဲသ့ၣ်နီၤ, ဟ့ၣ်ယူၤထၢၣ်ဝဲဒၣ်နီၤ, ဟဲလီၤဘၣ်လိယူၤယူၤယဲၢ်ယဲၢ်ဘၣ်, ဟယူၤလီၤဟနီၢ်ကစၢ်သးနီၤကဲလီၤမးန့ၣ်, ဟယူၤလီၤနီၢ်ကစၢ်သးနီၤ ဟဲမၤမၤဆၢဂ့ၤထီၣ်နီၤဟဲမၤန့ၢ်အံၤ, လၢဖဲလၢထးကွံအီၤဆၢ လၢဖဲလၢထးဟးဆူဆၢ လၢဖဲလၢထးဟးသိကဲတၢ်ကဲအီဝဲဒၣ်လၢဟဖၢၣ်, ဆၢသ့ၣ်တဖၣ်နီၤ အီဝဲဒၣ်, ကၠီဘိနီၤနီၤ, ဟးအီ ဆၢလၢပပာ်နီၤ ဂဲၤထီၣ်ဝဲဒၣ်လၢဟဖၢၣ်မးန့ၣ်, ကၠီဘိနီၤ ဟးသံယါဝဲဒၣ်ဆၢဖၠၣ်နီၤနီၤ, ဒၣ်နဲဖျီဝဲဒၣ်လၢ ပဝဲဒၣ်ယိာ်, ပအီဖျဲၣ်နီၤ ပမွဲၤဝဲဒၣ်ဖျၢၣ်ဆဲးဒဲးဘးဖုနီၤ, အဝဲနီၤမွဲၤဝဲဒၣ်လဲၤကနၣ် ကးဒၣ်အံၤ, ဟ့ၣ်ယူၤဝဲဒၣ်လၢပဝဲဒၣ်ဖျၢၣ်မုၢ်နံၤသ့ၣ်တဖၣ်ယိာ်နီၤ, လၢဂၤဒ်လၢဂၤနီၤနီၤ, အိၣ်ကန့ၣ် ဆအဲၣ်လီၤသးလီၤ. ဆအဲၣ်လီၤသး, ဆယူၤလီၤဒ်နီၢ်ကစၢ်သးလီၤ. လၢဂၤလၢဂၤနီၢ်နီၢ်, အ့ၣ်ကဲဒူအီၤ, အ့ၣ်ကဲထီၣ်အီၤကဲလီၤ. ယူၤဖျီၣ်ဖျၢၣ်ဂီၤဝဲ, ဖျၢၣ်ဘၣ်စီတတၢ်ဖျၢၣ်ဘၣ်နီၣ်ဘၣ်ဒၣ်ဝဲ, သးအ့ၣ်အီၤသံ စးလီၤ. ပမ့ၢ်ယူၤဝဲဒၣ်လၢဂီၤခူယိာ် ပမ့ၢ်လီၤကဲလီၤ. ကန့ၢ်ဂီၤခူလၢဘဲလၢ ထံခီလၢဘဲလၢဘဲဒံးဘၣ်လဲၣ်, ဒၣ်လိာ်သး, မၤနၢၤလိာ်သး, ဘၣ်သးကဲဒူအီၤသးလၢဂၤလၢဂၤဖီၣ်ခူ, အဝဲနီၢ်ဒၣ်နဲဖျီနီၢ်လဲၣ်, ဒၣ်နဲဖျီဝဲဒၣ် ပဝဲဒၣ်ယိာ် ပမှဲၤဖျၢၣ်ဆံးဒဲးဘးဖိ ဟးသၢဟးသးသ့ၣ်တဖၣ် အီဝဲဒၣ်စၢ်ပ့ၤနီၣ်မးန့ၣ်, အခိၣ်ကနီၤ ပဝဲဒၣ်ယိာ် ပမှဲၤဖျၢၣ်ဆံးဒဲးဘးဖိ ပဘၣ်ဆဲးဝဲဒၣ်ဒ် မုၣ်ခီၣ်လၢ်မးန့ၣ် ပဒါဝဲဒၣ်နီၢ်သိး, မိၢ်ဖၢနီၣ် ဆလီၢ်လၢ မုၣ်ခီၣ်လၢ် မ့ၢ်ဘၣ်လံာ်ဝဲဒၣ်အလီၢ်နီၢ်ကနီၤ, အဝဲအီဝဲဒၣ်မးန့ၣ်, အဝဲနီၢ် ပမ့ၢ်ယူၤဝဲဒၣ်, ပမ့ၢ်ယူၤဝဲဒၣ်မးန့ၣ် ပမ့ၢ်ယူၤဝဲဒၣ်နီၤ, ပမ့ၢ်ယူၤဝဲဒၣ်လၢဆှံလၢဆၢန့ၣ်န့ၣ်, ပမ့ၢ်ယူၤဝဲဒၣ်နီၤ, အဝဲဒၣ်ဆၢလၢမုၣ်ခီၣ်လၢ်ယိာ်နီၤ, အဝဲဒၣ်ဂဲၤက့ၤအီၤပသ့လဲၣ်နီၤ, အဝဲဒၣ်လၢအသီခါနီၤနီၤ, မုၣ်ခီၣ်လၢ်နီၤနီၤ, အဝဲဒၣ်နီၤနီၤ, လၢမှဲၤမုၣ်ခီၣ်လၢ်ဒၣ်ဘၣ် အဝဲဒၣ်နီၤ, မ့ၢ်ဝဲဒၣ် ကလုာ်မးန့ၣ်, ကလုာ်နီၤ, အဝဲဒၣ်မၤနီၣ်လဲၣ်နီၤ, အဝဲအီဝဲဒၣ်ဒ် အဝဲအီဝဲဒၣ်လၢ ယွၤအီၤမးန့ၣ်, အဝဲအီဝဲဒၣ်လၢယွၤအီၤဆလီၢ်နီၤ, အသီခါနီၤနီၤ, ယွၤတဲာ်လီၤဝဲဒၣ်အဝဲမးန့ၣ်, ယွၤတဲာ်လီၤဝဲဒၣ်အဝဲ, ဖဲနီၤပယူၤဝဲဒၣ်လၢ လါဆှံဖဲယဃ့းစက့လး အဆၢဒိၣ် 28 အဆၢဖိ 12 အပူၤန့ၣ်မးနီၤ, ပှၤကညီဖိခွါဧၢ, ယမၤထါဟီၣ်တၢ်လၢစိၤအစီၤပၤအဃိ, ဒီးစံးဘၣ်အီၤ, ကစၢ်ယွၤစံးဒ်အံၤ, နစဲးဃာ်ပနီၣ်တၢ်ပာ်ဖှိၣ်ပှဲၤဒီးတၢ်ကူၣ်သ့, ဒီးလၢထီၣ်ပှဲၤထီၣ်ဒီးတၢ်အဃံအလၤလီၤ. ထနီၤဘၣ်လဲၣ်, အဝဲဒီးအီဒံးဆကိး အသီခါနီၤ ယွၤတဲာ်ခါနီၤ, အီပာ်ဒံးဆကိးဘၣ်ကိးသံ, ဖဲနီၤအီပာ်ဒံးဃံလၤဂံၢ်ဒူမး, အဝဲဒၣ် မုၣ်ခီၣ်လၢ် ယွၤတဲာ်ခါနီၤ မှဲၤမုၣ်ခီၣ်လၢ်ဒၣ်အံၤခါနီၤ, အဝဲဒၣ်မှဲၤဝဲဒၣ် ကလုာ်မးန့ၣ်, အီလၢယွၤအီၤနီၤ, အဝဲကဲဒၣ်ကလုာ်ခူမးန့ၣ်, နအိၣ်တ့ၢ်လၢဂ့ၤဒ့ ဂ့ၤဒ့ကစၢ်အတၤသၣ်အလီၢ်လီၤ. တၢ်မျၢ်ကိးကလုာ်ဒဲး မ့ၢ်တၢ်ကျၢၢ်ဘၢနၤ, တၢ်မျၢ်စီသွံၣ်, တၢ်မျၢ်ဘီအူးသပာ်ယၤ, ဒီးတၢ်မျၢ်မဟူးယၤတိၢ်အသး, တၢ်မျၢ်ဘီဟ့, တၢ်မျၢ်မဟူးယၤ, ဒီးတၢ်မျၢ်နကးသွဲၣ်, တၢ်မျၢ်နံၤလး, တၢ်မျၢ်ဂီၤ, တၢ်မျၢ်ဟ့မၠး, ဒီးထူဧိၤလွဲဧိၤလီၤ. နဒၢဖိဒီးပံၤဧိၤတြၤဧိၤအတ့အသၣ် အိၣ်လၢနပူၤ မုၢ်တနံၤလၢနအိၣ်ဖျဲၣ်န့ၣ်ကတဲာ်ကတီၤအသးလီၤ. မုၢ်လၢနံၤလၢ အဝဲဒၣ်ဆတဲာ်ဝဲဒၣ် တဲာ်လီၤဝဲဒၣ် ကလုာ်လၢအမ့ၢ်ဝဲဒၣ်ခ့ရူၣ်နီၢ်နီၢ်, အဝဲနီၢ်နီၢ်, နီၢ်လဲၣ်နီၢ်, အဝဲဒၣ်လၢာ်လၢအလုၢ်ဒူဃ့ၢ်ဒူသ့ၣ်တဖၣ်နီၢ်, အီခိၣ်အီၤဝဲဒၣ်အဝဲအခူ, အဝဲယွၤတဲာ်အီၤခါနီၢ်နီၢ်, အီထီၣ်ဝဲဒၣ် ဝဲဒၣ်ဒီဒီပပာ်ဃံဃံလၤလၤမးန့ၣ်, ဒၣ်နဲဖျီဝဲဒၣ်လၢ အဝဲဒၣ်ကလုာ်ခ့ရူၣ်ယိာ်နီၢ်, အဝဲအလုၢ်ဒူဃ့ၢ်ဒူနံၤလဲၣ်, ဖဲနီၢ် အဝဲအဆူၣ် အဝဲဒၣ် ပသ့လဲၣ် အဂံၢ်နံၤလဲၣ်မးန့ၣ်, အကိးသံနံၤလဲၣ်, ယွၤတဲာ်အီၤခါနီၢ်နီၢ်, ဆဲးလပ့လပာ်နီၢ်, အီခိၣ်အီၤဝဲဒၣ်အခူမးန့ၣ်, ပဒါဝဲဒၣ်နီၢ်သိးမးန့ၣ်, ဟ့ၣ်စဲယူၤဝဲဒၣ် ထိၣ်နီၢ်နီၢ်, နမ့ၢ်တ့ၢ်ခ့ရူၣ်မးန့ၣ်, ထိၣ်နီၢ်နီၢ်, နီၢ်လဲၣ်, ခ့ရူၣ်, အဝဲနီၢ်နီၢ် အသီခါနီၢ် မ့ၢ်ဝဲဒၣ် ကလုာ်န့ၣ်, အဝဲဒၣ် ပအလီၤလၢပယီၤနီၢ် ကောင်းကင်တမန်, အဝဲနီၢ် ကိးဝဲဒၣ်လၢခ့ရူၣ်, cherubs မးန့ၣ်, ထိၣ်နီၢ် အဝဲ နမ့ၢ်တ့ၢ်ခ့ရူၣ်, ခ့ရူၣ်ဖိဖူအသးတဂၤလၢအကဒုးတၢ်, အဝဲနီၢ် ဘၣ်နီၢ်လဲၣ်, ယွၤ အဝဲဒၣ် ဒၣ်ဖံလီၤအဝဲ ဒၣ်ဂူဝဲမးန့ၣ်, အဝဲဒၣ်လၢ အဝဲမ့ၢ်ကဲဒၣ်အခူမးန့ၣ်, ယပာ်နၤလၢကစၢ်အကစၢၢ်စီဆှံအလိၤလီၤ. နလဲၤဝ့ၤဝီၤတၢ်လၢလၢမ့ၣ်အူအကျါလီၤ. နလၢထီၣ်ပှဲၤထီၣ်လၢနကျဲလၢ နမုၢ်တနံၤလၢနအိၣ်ဖျဲၣ်လံၤလံၤ တုၤလၢတၢ်ထံၣ်န့ၢ်တၢ်ဒဲးဘးလၢနပူၤလီၤ. စးထီၣ်လၢယွၤတဲာ်လီၤဝဲဒၣ် အဝဲ စးလၢအခီၣ်ထံးနီၢ်နီၢ်, အဝဲဒၣ်အိၣ်ဒၣ်ဒီးပာ် ဒီးပာ် ကၠၢ်ကၠၢ်နးနးလၢလၢဃ့ၢ်ဃ့ၢ်, လၢနီၢ်သံမုၢ်လၢနံၤလၢနီၢ်လဲၣ်, ဆဲးဒဲးဘးနီၢ် အိးထီၣ်ဝဲဒၣ်လၢအသးဖၢၣ်, ဆဲးဒဲးဘးအိးထီၣ်လၢအသးဖၢၣ်နီၢ်လဲၣ်နီၢ်, ဆဲးဒဲးဘးလၢ အဝဲဒၣ်မၢ ဘၣ်သးထီၣ်ဝဲဒၣ်ယွၤလီၤ, ဘၣ်သးကဲထီၣ်ဝဲဒၣ်စၢ်ဖဲသိးယွၤအသိးနီၢ်, အိးထီၣ်ဝဲဒၣ်လၢ ကလုာ်ခ့ရူၣ်အဖၢၣ်န့ၣ် အဝဲအိးထီၣ်ဝဲဒၣ်လၢအဝဲဖၢၣ်, ထိၣ်နီၣ်နီၣ်ဟ့ၣ်စဲဖးဒီး ထိၣ်နီၣ်အဝဲအိးထီၣ်ဝဲလၢအဖၢၣ်မ့ၢ်န့ၣ်, ထိၣ်နီၣ်အိးထီၣ်ဝဲဒၣ်လၢအဖၢၣ်နီၣ်သိးဖၢနီၣ်, ယွၤသံယာ်ဝဲဒၣ်လၢ အဝဲဘၣ်သးထီၣ်ဝဲဒၣ်ယွၤလီၤ. ဖၢနီၣ် အဝဲဘၣ်သးမၤနီၣ်လဲၣ်, အဝဲဘၣ်သးမၤန့ၢ်ဝဲဒၣ်ယွၤလီၤမ့ၢ်န့ၣ်, ထိၣ်နီၣ်ဟ့ၣ်စဲဖးနီၣ်ဘၣ်လဲၣ်, နပှဲၤဒီးတၢ်တီတၢ်လိၤလၢနမုၢ်တနံၤ နပနံာ်တၢ်ကၤအအါကလဲာ်အဃိဒီး, နမၤလံတၢ်ဒဲးဘးလံ, မၤသးဒ်န့ၣ်ဒီး ယကကွံာ်တ့ၢ်ကွံာ်နၤလၢ ကစၢ်အကစၢ်အလိၤဒ်တၢ်သးဘၣ်အၢအသိးလီၤ. ဘၣ်နီၣ်လဲၣ်, နပှဲၤဒီးတၢ်တတီတလိၤလၢ နပနံာ်တၢ်ကၤအအါကလဲာ်အဃိ, ထိၣ်နီၣ် အဝဲဒၣ်လၢအသးဖၢၣ်နီၣ် ဆၢလတီၤလလိၤဘၣ် အိးထီၣ်ဝဲဒၣ် အခိၣ်ကၠိနီၣ် အဝဲမၤဝဲဒၣ်ဆဒဲးဘး, မိၢ်ဖၢၣ်နီၣ်ဘၣ်နီၣ်လဲၣ်, ယွၤနီၣ် မနီၣ်ကၠဲထီၣ်ဝဲဒၣ်အဝဲလၢ ယွၤအီဆၢအလီၢ်မ့ၢ်န့ၣ်, ထိၣ်နီၣ် အဝဲဟးဒါဘၣ်ဝဲဒၣ် နီၣ်လဲၣ်, ယကကွံာ်တ့ၢ်ကွံာ်နၤလၢကစၢ်အကစၢ်အလိၤဒ်တၢ်သးဘၣ်အၢအသိးလီၤ. ဒီးခ့ရူၣ်လၢအကဒုတၢ်တဂၤဧၢ, ယကမၤဟးဂီၤနၤလၢ လၢမ့ၣ်အူအကျါလီၤ. ထိၣ်နီၣ် 17 နီၣ်ဟ့ၣ်ဖးနီၣ်, နပာ်နသးအိၣ်ထီၣ်ထီလၢနဃံနလၤအဃိ, နမၤဘၣ်အၢနတၢ်ကူၣ်သ့လၢ နတၢ်ကယဲၢ်ကယူၤအဃိလီၤ. ယကတ့လီၤကွံာ်နၤလၢဟီၣ်ခိၣ်အဖီခိၣ်, ယကပာ်နၤလၢစီၤပၤတဖၣ်အမဲာ်ညါ ဒ်သိးအကကွၢ်ကီနၤလီၤ. ထိၣ်နီၣ်နီၣ် ဘၣ်လဲၣ်, ယွၤနီၣ် ခွါလီၤခွါဝဲ နီၣ်ကၠဲထီၣ်ဝဲဒၣ်အဝဲလၢ ယွၤအီဆၢလီၤနီၣ်ယါအီၤန့ၣ်, ထိၣ်နီၣ်ဟ့ၣ်စဲယူၤဝဲဒၣ်ကျဲနီၣ် ဟမဒါဝဲဒၣ်လၢ အဝဲဒၣ် ထိၣ်နီၣ် ထိၣ်နီၣ်ဟမဒါဒၣ်လၢ ယၡါယၤအဆၢဒိၣ် 14 အဆၢဖိ 12 ထိၣ်လၢ 15 ဖၢၣ်နီၣ် ဟမယူၤဒၣ် လၢစဃံထိၣ်နီၣ်လၢဆီန့ၣ်န့ၣ် လီၤဒၣ်ပသံလဲၣ်နီၣ်, နလီၤတဲာ်လၢမူခိၣ်ဒ်လဲၣ်, စၢ်တူၢ်ဂီၤ မုၢ်စ့ၣ်အဖိဧၢ, နဘၣ်တၢ်ကူးလီၤတ့ၢ်လၢဟီၣ်ခိၣ်အဖီခိၣ်ဒ်လဲၣ်, ပှၤလၢအမၤဃၣ်ပှၤကလုာ်တဖၣ်န့ၣ်နဲဧၢ. အဂ့ၢ်ဒ်အံၤ, နစံးလၢနသးကံၢ်ပူၤ, ယကထီၣ်ဘးဆူမူခိၣ်, ယကပာ်ယလီၢ်ပစိာ်လၢကစၢ်အစၢ်အိၣ်ဖီအိၣ်အဖီခိၣ်, ယကဆ့ၣ်နီၤလၢတၢ်အိၣ်ဖှိၣ်အကစၢၢ်ကလိလၢကလံၤစိးကတၢၢ်လီၤ. ယကထီၣ်ဘးတၢ်အၢၣ်အတၢ်ထီအဖီခိၣ်, ယကပာ်ယသးဒ်တၢ်ထီကတၢၢ်တဂၤအသိးန့ၣ်လီၤ. ဘၣ်ဆၣ်ဒီး တၢ်ကဒုးလဲၤလီၤနၤဆူပျုၤပူၤ ဆူတၢ်ယိၤအပူၤအခံဒၣ်လီၤ. ထိၣ်နီၣ်ဘၣ်လဲၣ်, အဝဲဘၣ်သးနီၣ်, အဝဲဘၣ်သးကဲသး, အဝဲဘၣ်သးထီဝဲဒၣ်ယွၤအလီၢ်, အဝဲဘၣ်သးကဲထီၣ်ဝဲဒၣ်ဆၢထီၣ်ထီ, ဘၣ်နီၣ်လဲၣ်, အဝဲဒၣ်နီၣ် အဝဲကဲဒၣ်ကလုာ်မ့ၢ်န့ၣ်, ကလုာ်အခူလၢယွၤအီဆၢလီၤနီၣ်, ထိၣ်နီၣ် အဝဲကဲဒၣ်အခူခိၣ်ကၠိနီၣ်, အဝဲပာ်ဒူအီၤသး, အဝဲပာ်ထီၣ်ထီအီၤသးလၢ နီၣ်လဲၣ်, အဝဲဃံလၤ, အဝဲကိးသံ, အဝဲသံဘၣ်အခိၣ်ကၠိနီၣ်, အဝဲနီၣ် လၢအသးဖၢၣ်နီၣ် အိးထီၣ်ဝဲဒၣ်, အဝဲဘၣ်သးထီဝဲဒၣ်ယွၤလီၤ. အခိၣ်ကၠိနီၣ်, ယွၤနီၣ်ဘၣ်လဲၣ်, ယွၤနီၣ် အဝဲနီၣ်ကၠဲထီၣ်ဝဲဒၣ်လၢအီဆၢလီၤနီၣ်, ကးဒၣ်အံၤ ခွါလီၤဝဲအဝဲလၢဂီၤခူယိာ်, ကးဒၣ်အံၤ မုၢ်နံၤခံထီနီၣ်, ယွၤမ့ၢ်ခွါလီၤဝဲဒၣ်အဝဲလၢ နၤယါဖၢၣ်, ယွၤတဲထီၣ်ဝဲဒၣ်နၤယါ လၢမုၢ်ခီၣ်လၢ်အဂီၤ, မ့ၢ်ဝဲဖျၢၣ်လၢအီဃူၣ်ဝ့ၢ် ကလုာ်လၢမီၤခူနီၣ်, လၢအီဃူၣ်ဝ့ၢ်လဖါသံနီၣ်, ဘၣ်နီၣ်ကၠဲ ဘၣ်ဖိဒၣ်အခါ ဖၢၣ်နီၣ်ကၠဲ အဝဲကၠဲထီၣ်ဝဲဒၣ်လၢမီၤခူ, မုၢ်နံၤထီလၢ မုၢ်နံၤခံထီနီၣ်, မုၢ်နံၤခံထီနီၣ်နီၣ်, အသွံၣ်သံလဖါနီၣ်, ယွၤမၢ စံၣ်ညီၣ်အသးဝဲ မ့ၢ်ဖျီၣ်အသးဆမါလၢ မ့ၢ်ခွါလီၤအသးလၢနၤယါဖၢၣ်, အခိၣ်ကၠိနီၣ် ယွၤတဲလီၤဝဲဒၣ်နၤယါ လၢအသွံၣ်အဂီၤ, ခိၣ်ကၠိ ဟမဒါဝဲဒၣ်လၢလၢစဃံဖၢၣ်နီၣ်, ထိၣ်ကလဲၣ်နီၣ်နီၣ်, ဟ့ၣ်ယုၤဝဲဒၣ်လၢ မးသဲ အဆၢဒိၣ် 25 အဆၢဖိ 44 ဖၢၣ်နီၣ်, ဟ့ၣ်ယုၤဝဲဒၣ်ထိၣ်နီၣ်နီၣ် ဟမဒါဝဲဒၣ်လၢ လီၤဝဲဒၣ်ပသ့လဲၣ်နီၣ်နီၣ်, တုၤနုၤတစု ကစံးဘၣ်ပှၤအိၣ်လၢစုစ့ၣ်တဖၣ်န့ၣ်, ပှၤလၢအဘၣ်ဆိၣ်အၢသ့ၣ်ဧၢ, ဟးဖးဒီးယၤဆူမ့ၣ်အူအထူအယိာ်အပူၤလၢ အကတဲာ်ကတီၤပာ်န့ၢ်မုၣ်ကီၤလံၢ်ဒီးအကလုာ်တဖၣ်အဂီၢ်တက့ၢ်. မ့ၣ်အူန့ၣ်လဲၣ်, လီၤဝဲဒၣ်လၢ မ့ၣ်အူအထူအယိာ်, မ့ၣ်အူထူအယိာ်နီၣ် ကဲဒၣ်နၤယါဖၢၣ်လၢ အဝဲခဲးဝဲဒၣ် လီၤဖးနံၣ်အံၤန့ၣ်, အဝဲခဲးဝဲဒၣ်ထီၣ်န့ၣ် လီၤဖးနံၣ်အံၤ, အသွံၣ်သံ ဖျၢၣ်လၢ ယွၤခွါလၢ မံဖၢၣ်နီၣ်သံ ဖျၢၣ်လၢကၠိနီၣ်သံ သံၣ်သံအံၤ အဆိဆိ ဘၣ်ထီၣ်ဝဲဒၣ် မံခူမံခ့နီၤ ဘၣ်ထုးဝဲဒၣ်နီၢ်သိးလီၤ. ကၠီဘိနၢယဲၢ်သုတဖၣ်သ့ၣ် ဟးဝဲဒၣ် ဟးနီၤသးလၢဟၢဖၢၣ်နီၤ, အ့ၣ်ကၠဲနီၤဝဲဒၣ်လၢဟမုၢ်ဆါဖၢၣ်နီၤ, ပဝဲဒၣ်ပလၢသံယါဘၣ် ပဒါလၢပမ့ၢ်သံ, ဆၢလၢဟနီၤသးယိာ်နီၤ ဟဒါလၢဟမ့ၢ်သံကၠီနီၤ, လၢဟဆဲးဒါနီၤ ဟဒါဝဲဒၣ်လၢဖျၢၣ်မုၢ်နံၤတဂၤသ့လီၤ. ဘၣ်နလဲၣ်, အဝဲဝၤသံလံသးလံခိကၠိနီၤ ဟလ့ဃုာ်ဝဲဖဲအဂီၤလီၤ ဟသံယါအံၤ, လၢနီၢ်သံလၢအဝ့ၢ်လၢခီနီၤနီၤ အနီၤသးဖၠးအိၣ်ကၠဲနီၤနီၤနီၤ မ့ၢ်ဘၣ်လံာ်ဝဲဒၣ်ဆလီၤလီၤ. အဝဲနီၤ လၢအဝ့ၢ်အီမၢခါနီၤ အဝဲဆဲးကျိးထံ အနီၢ်ကစၢ် အဆၢအီဃုာ်ထၢၣ်နီၤ မသၢအဝ့ၢ်, ဆလီၤနီၤ အီန့ၣ်လိ အဝဲမ့ၢ်ဘၣ်လံာ်ဝဲဒၣ်လၢလိ, လၢလိနီၤ ဆၢလၢအဘၣ်ထွဲဒံးအဝဲနီၤ အဝဲမ့ၢ်ဘၣ်လံာ်, လၢအဝ့ၢ်အီမၢခါနီၤ အဝဲအ့ၣ်ဘၣ်ထွဲဒံးယွၤကၠီနီၤ အဝဲမ့ၢ်လံာ်ထီအီဝဲဒၣ်လၢယွၤအီၤ လၢမီၤခူ, အဝဲအ့ၣ်လၢဘၣ်ထွဲဒံးယွၤဘၣ်နီၤ ပဝဲဒၣ်နၢယဲၢ်သ့ၣ်တဖၣ် လၢပအီဖျဲခါယၤနီၤ ပဘၣ်ထွဲဝဲဒၣ်ဒံးမုၢ်ခီၣ်လါ ပနီၢ်ကစၢ်သး ပနီၢ်ကစၢ်ပသံယါနီၤသးအံၤ လၢနီၢ်သံဟဘၣ်ထွဲဒံးမုၢ်ခီၣ်လါ, ပနီၢ်ကစၢ်သး ပစၢထံ ပကျိးထံလၢပဘၣ်သးဘၣ်ထွဲဒံးမုၢ်ခီၣ်လါအံၤ, နံၣ်အံၤ ဘၣ်နီၢ်လဲၣ်, လၢဟအီဖျဲခါယၤနီၤ ဟ နံၣ်ဝဲဝဲဒၣ်အမှံၤ လၢဟမူးဒူဖးဒူ လၢစီၤအၤဒၣ်ဒံးနီၢ်အံၤအအီၤ, အသွံၣ်ဝဲနီၤ မၤမါထါဝဲယွၤအခိၣ်ကၠိနီၤနီၤ, အဝဲအီဖျဲလီၤအဖိသ့ၣ်တဖၣ်နီၤနီၤ, ဟနံၣ်ဝဲဒၣ်အမှံၤအခိၣ်ကၠိနီၤ, ပာ်ပၠးလၢဟဖၢၣ်, ဟမၤလၢကဲဘၣ်သံသံအံၤ အီလၢဟဖၢၣ်လီၤ. ကၠီဘိနီၤ ဟ့ၣ်ကျိးထံအီၤသးလၢ ဟဘၣ်သးပၠး ဟဘၣ်သး ဝူခီၣ်အံၤယွၤနီၤ တၢ်လီၤဟၢ, ဟဘၣ်သး ထိးဆၢအံၤ သံလၢနီၢ်သံနီၤ, automatic လၢထံဃီနီၤနီၤ, ဟၢနီၤ ဟဘၣ်ထွဲဒံးမုၢ်ခီၣ်လါယၤ, ဘၣ်နီၢ်လဲၣ်, လၢအခီၣ်ထံးနီၤ, ဘၣ်လဲၣ်, ဟမူးဒူဖးဒူနီၤ, အဝဲထိးဆၢဝဲဒၣ်မုၢ်ခီၣ်လါ, အဝဲလဲခီဝဲဒၣ်မုၢ်ခီၣ်လါ, အဝဲဆူၣ်နၤမုၢ်ခီၣ်လါအခိၣ်ကၠိနီၤနီၤ, ဟဘၣ်ပၠးဝဲဒၣ်မုၢ်ခီၣ်လါခဲ, ကၠီဘိနီၤ မုၢ်ခိၣ်နီၤ မုၢ်ခီၣ်လါမ့ၢ်ဘၣ်လံာ်ဆလီၤနီၤခဲလၢာ်, ယွၤတၢ်ဖျီၣ်ထါဝဲ အဝဲဆလီၤနီၤအီထါဝဲယၤ, အခိၣ်ကၠိနီၤ ဟမ့ၢ်ဘၣ်လံာ်ပၠးဝဲဒၣ်အခဲအံၤလီၤန့ၣ်, အခိၣ်ကၠိနီၤ ဟဘၣ်သံယါဝဲဒၣ်ဆံးဖၠးနီၤ အခိၣ်ကၠိနီၤနီၤ ပဝဲဒၣ်နီၤနီၤ မၤသးပသ့လဲၣ် ထိၣ်နီၤနီၤ မုၢ်ခီၣ်လါနီၤ အဝဲဂဲၤဝဲဒၣ်လၢ ဖျၢၣ်မုၢ်နံၤအီၤနီၤဘၣ်လဲၣ်, အဝဲဂဲၤ online န့ၢ်ဝဲဒၣ်မ့ၢ်န့ၣ်, ကဲသိး ယွၤမၤလိထါလၢ အီသံးလၢသံယါဆံးဂံၢ်ဒီးဆၢအၢၣ်လၢထိနီၤ အသးလၢဃံနီၤ အီလၢဃံနီၤ အသုဝဲအီဝဲဒၣ်အခိၣ်ကၠိနီၤဘၣ်လဲၣ်, မုၢ်ခီၣ်လါနီၤ အဝဲဒၣ်အသံဆူၣ်နၤဝဲဒၣ်မုၢ်ခီၣ်လါအလုၢ်ခိၣ်ကၠိနီၤ, ကဲထီၣ်ဝဲဒၣ်မုၢ်ခီၣ်လါ အဝဲဒၣ်အဃိာ်, ကဲလီၤဝဲဒၣ်မုၢ်ခီၣ်လါအဖိမုၣ်ဖိခွါ, ဖဲနီၤ ဆၢလၢမုၢ်ခီၣ်လါအံၤနီၤ အဝဲကဲဒၣ်ယၤသူၣ်ဒံးယွၤမ့ၢ်န့ၣ်, ကၠီဘိနီၤ ထိၣ်လၢဟထိးဆၢဝဲဒၣ် ဟမူးဒူဖးဒူ ထိးဆၢဝဲဒၣ်မုၢ်ခီၣ်လါ, လဲခီဝဲဒၣ်မုၢ်ခီၣ်လါနီၤ, ဟးဝဲဒၣ်လၢထံဃီနီၤနီၤ ဟကဲအီၤယၤသူၣ်ဒံးယွၤလီၤ. ဟလၢဘၣ် ဟမူးဒူဖးဒူနီၤ ကဲအီၤယၤသူၣ်ဒံးယွၤ, မိၢ်ဖၢလၢအီဖျဲအီၤဝဲဒၣ်ပဝဲဒၣ်သ့ၣ်တဖၣ်ယိာ်, ပကဲယၤသူၣ်ဒံးယွၤ, ပဝဲဒၣ်နီၤ ပသံယါလံအံၤ, ဘၣ်နီၢ်လဲၣ် ဟချီန့ၣ် ဟမူးဒူဖးဒူလံ, လၢအသုဝဲဒၣ်နီၤ အသံဒါသးဒံးယွၤ, ဖဲဒါသးဒံးယွၤမံတကူာ်မံ ဖဲယွၤအီမၤလီၤဝဲဒၣ် အလုၢ်အထါသဲးသ့ၣ်တဖၣ်နီၤ, အဝဲဒၣ်နီၤ ဘၣ်လဲၣ်, အလၢဆူၣ်နၤယွၤလၢအခိၣ်ကၠိ, လီၤဖးဖဲ အသုလီၤဖးဒံးယွၤအခိၣ်ကၠိ, အီဖျဲအီၤဟၢနီၤ, ဟဒါယွၤသံလံ, ဟသံယါယွၤလံအခိၣ်ကၠိနီၤနီၤ, ဘၣ်လဲၣ်, ဟ သံယါလံအံၤမ့ၢ်န့ၣ်, လၢနီၢ်သံနီၤနီၤ, ယွၤအဆၢသးဒူထီၣ်လၢအီဝဲဒၣ်လၢဟမူးဒူဖးဒူဖီၣ်ခိၣ်အလိၤနီၤနီၤ, အဝဲဒၣ်ပာ်ပၠးဝဲဒၣ်လၢဟၢဖၢၣ်, ဘၣ်နီၢ်လဲၣ် ဟ့ၣ်ယုာ်ဝဲဒၣ်လၢလါစဃံဖၢၣ်နီၤနီၤ, ဆဲးဒဲးဘးအိးထီၣ်ဝဲဒၣ်လၢဂီၤခူချၢယိာ် လၢဖျၢၣ်မုၢ်နံၤလဂၤအခိၣ်ကၠိ န့ၣ်, လၢဖျၢၣ်မုၢ်နံၤလဂၤလၢအလၢဆူၣ်နၤဝဲဒၣ်ယွၤအလုၢ်ဘၣ် လၢအမ့ၢ်ဝဲဒၣ် စီၤအၤဒၣ်မ့ၢ်န့ၣ်, အဝဲနီၤနီၤ, ဟ့ၣ်ယုာ်ဝဲဒၣ်ကျဲနီၤ, ဟ့ၣ်ယုာ်ဝဲဒၣ်လါစဃံဖၢၣ်နီၤ, အဝဲဒၣ်န့ၣ်ဖျိဝဲဒၣ်ဟၢလၢ ရိမ့ၤအဆၢဒူ 5 အဆၢဖိ 12 ဖၢၣ်နီၤ, လီၤဝဲဒၣ်ပသ့လဲၣ်နီၤနီၤ, မ်ဒ်န့ၣ်ဒီး, ဒ်တၢ်ဒဲးဘးဟဲနုာ်ဆူဟီၣ်ခိၣ်ချၢလၢပှၤတဂၤအဃိ, ဒီးတၢ်သံတၢ်ပှၢ်လၢတၢ်ဒဲးဘးအဃိအသိးန့ၣ်, ဒီးဒ်န့ၣ်အသိးပှၤခဲလၢာ်မၤတ့ၢ်တၢ်ဒဲးဘးသတးဒီး, ပှၤခဲလၢာ်ဘၣ်တၢ်သံ ဘၣ်တၢ်သံတၢ်ပှၢ်မ့ၢ်န့ၣ်, အခိၣ်ကၠိနီၤနီၤ, လၢဖျၢၣ်မုၢ်နံၤလဂၤအခိၣ်ကၠိနီၤ, ဂီၤခူချၢယိာ်နီၤ ဆဲးဒဲးဘးအိးထီၣ်ဝဲဒၣ် အခိၣ်ကၠိနီၤ လၢဖျၢၣ်မုၢ်နံၤလဂၤအခိၣ်ကၠိနီၤနီၤ ဆဲးဒဲးဘးအိးထီၣ်, ဆဲးဒဲးဘးအိးထီၣ်နီၤ လၢဆဲးဒဲးဘးနီၤနီၤ ဆဲးဒဲးဘးအလုၢ်အခွံနီၤ မ့ၢ်ဝဲဒၣ်ဆသံၣ်, အခိၣ်ကၠိနီၤ ပဝဲဒၣ်နၢယဲၢ်သ့ၣ်တဖၣ်နီၤ ပဘၣ်လံာ်ခီဖျိဝဲဒၣ်ဆသံၣ် န့ၣ်, ဟဘၣ်လံာ်ခီဖျိဆသံၣ် ဟ့ၣ်လီၤဝဲဒၣ်လၢလံာ်ခီဖျိဆသံၣ်နီၤ ဟမၤဆိကမိၣ်သးလၢဖျၢၣ်မုၢ်နံၤလဂၤန့ၣ် အနီၢ်သးကၠဲထီၣ်ခွါဖဲနီၤ အသးသံလံဖဲနီၤ သံၣ်, ဟမၤဆိကမိၣ်ဒၣ်ဆဖၠးနီၤလီၤ မ့ၢ်ဆသံၣ် လၢနီၢ်သံဟ့ၣ်ယုာ်ဝဲဒၣ်လၢယွၤလုၢ်ယွၤထၢၣ်ဖၢၣ်နီၤ, ဟမဒါဝဲဒၣ် ဆသံၣ်နီၣ်အိၣ်ဝဲဒၣ်သၢမံၤ ဆသံၣ်လၢလၢ်လၢမံၤနီၣ်, မ့ၢ်ဆသံၣ်လၢယိၤ ဟနီၤသး ကဲထီၣ်ဝဲလၢမုၢ်ဆါဖၢၣ်နီၣ်, အဝဲနီၣ် ဟအိးထီၣ်ဟသးသံလံနီၣ်, အဝဲနီၣ် မ့ၢ်ဆသံၣ်လၢမံၤ, ဆသံၣ်နံၤမံၤလၢမံၤနီၣ်, အဝဲယိၤ ပဝဲဒၣ်ယိၤအခါယိၤ ပသံယါယွၤဒၣ်ဧါ, ပသံယါယွၤလံ, ပဒါယွၤဒ်မံတကူၣ်မံ ဟဒါသံဒၣ်ဧါ, ဟဒါသံလံန့ၣ်, အဝဲနီၣ် ဆကိးဝဲဒၣ်လၢဆသံၣ်စံးလီၤ, ဟးဝဲဒၣ်လၢယွၤ လဖးနီၣ်, ဟးဝဲဒၣ်ဟသံယၤ, ဟမ့ၢ်ဆသံၣ်, အခီပညီနီၣ်, ဟလီၤဖးဒ်ယွၤ, အဝဲနီၣ် မ့ၢ်ဆသံၣ်နံၤမံၤလၢမံၤန့ၣ်, ဆသံၣ်သၢမံၤလၢမံၤနီၣ်, အဝဲန့ၣ်နီၣ်, လၢဟဘၣ်လံာ်ဖုၣ်လီၤဝဲဒၣ်လၢနၤယါဖၢၣ်နီၣ်, ယွၤမ့ၢ်ဖၢလီၤဝဲဒၣ်ဟၢလၢနၤယါဖၢၣ်နီၣ်, အဝဲနီၣ် မ့ၢ်ဆသံၣ်သၢမံၤလၢမံၤ ခိကၠိနီၣ်, ဟဘၣ်လံာ်ခီဖျိဝဲဒၣ်ဆသံၣ်လဖးယိၤ, ဘၣ်နီၣ်လဲၣ်, ခီဖျိလၢ ဟမူဒူဖးဒူ လဲၤဆူနၤဝဲဒၣ်ယွၤလံာ်ဘၣ်အခိၣ်ကၠိ, ကၠီပူၤနီၣ် ယွၤနီၣ်, လၢဘၣ်သးလၢဟလံာ်ဝဲဒၣ်လၢနၤယါဖၢၣ်ဘၣ်, လၢဘၣ်သးဟလံာ်ပျးဝဲဒၣ်မုၢ်ခီၣ်လၢ်ခဲအံၤဘၣ်, ဘၣ်နီၣ်လဲၣ်နီၣ် နၤယါနီၣ် ယွၤတၢ်လီၤဝဲဒၣ်အခိၣ်ကၠိ ယွၤသံယါဝဲဒၣ်, မ့ၢ်ဘၣ်ဆၣ်ဆၣ် မ့ၢ်ဘၣ်တတီနၤလဲၣ် မ့ၢ်ဘၣ်ထီၣ်ဝဲဆၢနံၤလဲၣ်နီၣ်, ယွၤသံယါအခိၣ်ကၠိ, ယွၤဘၣ်သးဒၣ်အီၤမ့ၢ်ဟလံာ်, ကၠီပူၤနီၣ် ယွၤအိၣ်ဝဲဒၣ်ပသးလၢနယၢၤသံလဖးအဂီၢ်, ကပ့ၢ်သိးလၢဟဘၣ်လံာ်ပျးဝဲဒၣ်မုၢ်ခီၣ်လၢ်ခဲအံၤဘၣ်အသိးနီၣ်, ယွၤအိၣ်ဒီးဝဲဒၣ်ပသး အဝဲအိၣ်ဒီးဝဲဒၣ်ပသးနီၣ်ပသံလဲၣ်နီၣ်, အဝဲဖံလီၤဟၢဆမၢ, ဆၢလၢဆမၢကၠီနီၣ်, ဟဘၣ်လံာ်အီဒံးယွၤ, အမ့ၢ်ဆသံၣ်ကၠီနီၣ်, ဟဘၣ်လံာ်ပျးမုၢ်ခီၣ်လၢ်ခဲအံၤ, အခိၣ်ကၠိနီၣ် ဟ့ၣ်ယူၤဝဲဒၣ်လၢယွၤလံာ်ယွၤထၣ်ဖၢၣ်နီၣ်, အဝဲလီၤဝဲဒၣ်ပသံလဲၣ်နီၣ် 1ယိၤဟၣ်အဆၢဒုၣ်5 အဆၢဖိ11လၢ12နီၣ် လီၤဝဲဒၣ် ကပ့ၢ်ယိၤမးန့ၣ်, ဒီးတၢ်အုၣ်အသးမ့ၢ်အံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်လၢတၢ်မူန့ၣ်အိၣ်ဝဲလၢအဖိခွါအပူၤလီၤ. ပှၤအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ဒီးပှၤလၢအတအိၣ်ဘၣ်ဒီး ယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. ခိၣ်ကၠိန့ၣ်နီၣ်, ယွၤနီၣ် ဖံလီၤဟၢဆမၢ ဆမၢနီၣ် အိၣ်ဝဲဒၣ်ခဲလၢာ်, အိၣ်ဝဲဒၣ်လၢအဖိခွါအဖၢၣ်, ကမ့ၢ်ဖျၢၣ်လၢအီဒံးအဖိခွါကနီၣ်, မ့ၢ်အီဒံးဆမၢ, ဖျၢၣ်လၢလီၤအီဒံးယွၤအဖိခွါဘၣ်နီၣ်, အီဒံးဆမၢအံၤ, အခိၣ်ကၠိန့ၣ်နီၣ်, ဟဘၣ်နဲၣ်ဝဲဒၣ်ပသံလဲၣ်နီၣ်, ဟဘၣ်နဲၣ်ဝဲဒၣ်လၢ ယွၤ, ကစၢ်ယ့ၣ်ၡူးခရံာ်နီၣ် အဝဲဂဲၤလီၤဝဲဒၣ်လၢဂီၤခူယိာ်, အဝဲဂဲၤလီၤထီၣ်သံဝဲဒၣ်သးလၢနယၢၤသံလဖး ဟဆၢဒဲးဘးအဂီၢ်, အခိၣ်ကၠိန့ၣ်နီၣ်, အဝဲန့ၣ်နီၣ်, ဘၣ်နီၣ်လဲၣ်, အနီၢ်ကစၢ်နီၣ် ဆၢဒဲးဘးအိၣ်အံၤ, လၢနီၣ်သံဂဲၤထီၣ်သံသးလၢနယၢၤသံလဖးအဂီၢ်, ဖဲနီၣ်ဆဘၣ်, ပသံလဲၣ်, ဆဒူဝဲ, ဆမၤဒၢဝဲ, ဆထူပျံၤအမံသၣ်, ဆဒဲးအမံ, ဆလီၤဆၣ်အဝဲ ဆမၤဆံးအဝဲညါ အမ့မ့ၢ် အဝဲဘၣ်ထီၣ်ဝဲဒၣ်ဆၢသံလဖးနီၣ်နီၣ်, ကးဒၣ်အဝဲမ့ၢ်သံဝဲဒၣ်နီၣ်နီၣ် အဝဲဘၣ်ယူၤဝဲဒၣ် ဆမချိၣ်အီၤဝဲ လၢ ဆတၢၣ်ဖီခိၣ် ဆတၢၣ်ဖၠၣ်နီၣ် အဝဲဘၣ်ယူၤဝဲဒၣ် ဆဒၣ်ကါ ဆမၤကါသးဝဲလၢဖျၢၣ်မံၤယါ, အဝဲဘၣ်လံာ်ခီဖျိဝဲဒၣ်ဆၢလၢဆပ့ပာ်နီၣ် နးဘၢဘၢလဲၣ်မ့ၢ်န့ၣ် အဝဲနီၣ် အဝဲဂဲၤလီၤလၢမီၢ်ခူယိာ် ဂဲၤလီၤထီၣ်ဝဲဒၣ် ဆၢသံလဖးနီၣ် လၢနယၢၤသံလဖးအဂီၢ်, ကးဖဲသိးဟးဝဲဒၣ် ဟးလၢဘၣ်လိၣ်ထီၣ်ဘၣ် ဟးလၢဘၣ်လိၣ်လံာ်ထီၣ်ဝဲဒၣ်လၢနယါဖၢၣ်ဘၣ်အဂီၢ်နီၣ် အဝဲဂဲၤထီၣ်ဖျီဝဲဒၣ်ဟးဂီၤ, ကၠီပူၤနီၣ် အဝဲထီၣ်သံဝဲဒၣ်အသးလၢ ထီၣ်ဆူယါလိၤ ဖဲဒီး ထိၣ်လၢအဝဲသ့ၣ်ဖဲနီၣ် ဆခိလီၤအဝဲလၢသွါခူဖၢၣ်နီၣ် ဆခိလီၤအဝဲလၢသွါခူဖၢၣ် လၢအဝံၤခါနီၣ် ဆခိဝဲဒၣ် လၢအသံအီဝဲဒၣ် ဆလီၢ်နီၣ်ယါန့ၣ် အဝဲဒၣ်အံၣ်စရ့လးသံလဖးနီၣ် ဆခိဝဲဒၣ်ပသံနီၣ် အသံနီၣ်အီဝဲဒၣ်ဒ် လဲဖၢၣ် မ့ၢ် လဲဖၢၣ်နီၣ်နီၣ် အသံအီဝဲဒၣ်ဒ် လဲဖၢၣ်ကနီၣ် အသံအီဝဲဒၣ်ဆသါခူမ့ၢ်န့ၣ် ဖျၢၣ်သံနီၣ်နီၣ် အသံဘၣ်အီၤဝဲဒၣ် ဒ် အဝဲဒၣ်ဆယါကဲ ဝၤ မ့ၢ်ဖဲနီၣ် အသံမၤဝဲဒၣ်ဒ်ဆနမၢသဲး မ့ၢ်ဖဲအသံလံာ်ချိၣ်လီၤဝဲဒၣ် မ့ၢ်အီဝဲဒၣ်ဒ်ဆလီၢ်မ့ၢ်န့ၣ် ဆချိၣ်လီၤဝဲဒၣ်ဖျၢၣ်သံထီၣ်နီၣ် မ့ၢ်ဖဲနီၣ်အီဝဲဒၣ်နီၣ်သိးလီၤ လၢမ့ၢ်လၢခိလီၤဂီၤခူဖဲနီၣ် ချိၣ်လီၤလၢဂီၤခူဖၢၣ်ဖဲနီၣ် ခါဘၣ်ဒ်ဂီၤခူ နီၣ်သိးမ့ၢ်မ့ၢ်န့ၣ် အသံနီၣ် ဆလံာ်ချိၣ်လီၤလၢ အဝဲဒၣ်လဲဖၢၣ် ဆဖၢၣ်နီၣ်ဖဲနီၣ် အသံချိၣ်လီၤဖဲနီၣ် အသံခါဘၣ်ဝဲဒၣ်ဒ်လၢ ဆသံနီၣ်အီဝဲဒၣ်နီၣ်သိးဖဲနီၣ် အဝဲဒၣ် ပသံလဲၣ် အဝဲဒၣ် ကျါနီၣ်သိးလီၤမ့ၢ်န့ၣ် အဝဲနီၣ်ထိၣ်နီၣ် ဆလံာ် ခိၣ်လီၤဝဲဒၣ် ကစၢ်ယ့ၣ်ၡူးခရံာ်လၢ သွါခူဖၢၣ်နီၣ် နီၣ်သိးမ့ၢ်န့ၣ် ဖဲသၢသီဂီၢ်လီၤခဲနီၣ် ယွၤဒၣ်မၢထီၣ်ဝဲဒၣ်အဝဲ အဝဲဂဲၤမၢထီၣ်ဝဲဒၣ် ဖဲနီၣ် အဝဲန့ၢ်ဝဲဒၣ်မုၢ်ဆၣ်နီၣ် အမုၢ်ဆၣ်နီၣ်လၢမွဲၢ်လၢ ပဝဲနယၢၤ အီဒံးဖးဒံးယွၤ ဒ်သွံဒံးထံၣ် မုၢ်ဆၣ်မွဲၢ်လံ မွဲၢ်မုၢ်ဆၣ်လၢ ယွၤအမုၢ်ဆၣ် အဝဲအီဝဲဒၣ်ဒ်အဖျဲၣ်သံလဖးဖဲနီၣ် အဝဲအီမၤလၢအီသိအီချၢၣ်ဖဲနီၣ် အဝဲထဲးနီၣ်ဝဲဒၣ်လၢမီၢ်ခူ အခါဘၣ်ဝဲနီၣ်နီၣ် အဝဲမ့ၢ်ဂဲၤထဲးလီၤကဒါ ဖၢမုၢ်ဂဲၤထၣ်ကိးန့ၢ်အဝဲဒၣ်ဖျၢၣ်လၢ နဲၣ်ဝဲဒၣ်အဝဲသ့ၣ်တဖၣ်နီၤ, ဖျၢၣ်လၢတူၢ်လိာ်ဝဲဒၣ်အဝဲလၢ မှဲၤဝဲဒၣ်ဖျၢၣ်လၢ အဝဲဒၣ်မၤဖှိၣ်ဖျဲးအီၤအဝဲ, အဝဲမှဲၤဖျၢၣ်လၢမၤဖှိၣ်ဖျဲးအီၤဟၢ, ပဝဲဒၣ်သ့ၣ်တဖၣ်လၢဖျၢၣ်နဲၣ်အီၤသ့ၣ်တဖၣ်နီၤ, အဝဲမုၢ်ဂဲၤထၣ်ကိးန့ၢ်အဝဲဒၣ်ဟၢ, မိၢ်ဖၢဟၢမန့ၢ်ဝဲဒၣ် ဟၢမုၢ်ဆၣ်သ့ၣ်တဖၣ်ယိာ်နီၤ, ယိာ်သွံၣ်ထံမုၢ်ဆၣ်ဖၠၣ်နီၤ, ထိၣ်လၢဟၢ ယွၤကစၢ်ယ့ၣ်ၡူးခရံာ်ဂဲၤထၣ်ကိးအဟၢနီၤ, ဟၢမုၢ်ဆၣ်ဖၠၣ်နီၤ မၤအီလဲၤအီၤသး ကၢ်ဖဲသိး သွံၣ်ထံမုၢ်ဆၣ်ဖၠၣ်မှဲၤလံ, မကဲဒၣ်ဟၢမုၢ်ဆၣ်မလီၤဂာ် ကၢ်ဖဲသိး ယွၤအမုၢ်ဆၣ်သိးနီၤ, ကၢ်ဖဲသိးကစၢ်ယ့ၣ်ၡူးခရံာ်ဂဲၤထၣ်မၢထီၣ်အမုၢ်ဆၣ်ဖၠၣ်နီၤ, ဟၢမန့ၢ်အဝဲဒၣ်မုၢ်ဆၣ်ဖၠၣ်နီၤ ဖဲနီၤ, ဟၢမထၣ်အီဝဲဒံးယွၤလၢ န့ၣ် ဖျၢၣ်လၢအနဲၣ်ဝဲဒၣ် ကစၢ်ယ့ၣ်ၡူးခရံာ် နဲၣ်ဝဲဒၣ်ယွၤအသံၣ်ထါသ့ၣ်တဖၣ်နီၤနီၤ, အသံနီၤ အနီၢ်သးနီၤ မထၣ်အီထါဝဲဒၣ်လၢ မီၢ်ခူ, မအီခိၣ်ထါဆၢလိမီၢ်န့ၣ် အဝဲနီၤ ယွၤလုၢ်ယွၤထၣ် အီက့ၤဖျိး လီၤဖျီဝဲဒၣ် အခိၣ်ကၠိနီၤ ပဝဲဒၣ်နီၤ ပမ့ၢ်ဘၣ်နဲၣ်ပသ့လဲၣ်နီၤ, ပမ့ၢ်ယူၤဒၣ်လၢ လါဆှံဖၢၣ်န့ၣ် ပယူၤလၢ လါဆှံဖၢၣ်နီၤ အဝဲလီၤဒၣ်ဟၢပသ့လဲၣ်နီၤ, လၢ 1 ကရံၣ်သူး အဆၢဖိ 4 အဆၢဖိ 30 အဖၢၣ်နီၤ လီၤဒၣ်ပသ့လဲၣ်နီၤ, လၢအဝဲဒၣ်အဃိ သုအိၣ်သုဆိးလၢခရံာ်အပူၤ လၢအကဲထီၣ်လၢယွၤန့ၣ် လၢတၢ်ကူၣ်သ့ဒီး တၢ်တီတၢ်လိၤဒီး တၢ်စီဆှံဒီးတၢ်ပှ့ၤက့ၤလၢ တၢ်ပှ့ၤက့ၤတၢ်လၢပဂီၢ်, အခိၣ်ကၠိနီၤ လၢယွၤနီၤ ဖၢလီၤဝဲဒၣ်ဟၢလၢ ကစၢ်ယ့ၣ်ၡူးခရံာ်အဖၢၣ် န့ၣ်, ထနီၤ ယွၤနီၤဖၢလီၤဝဲဒၣ်ဟၢလၢကစၢ်ယ့ၣ်ၡူးခရံာ်အဖၢၣ်မုၢ်ဖၢနီၤ, ပှ့ၤနီၤ ဟၢမဘၣ်နဲၣ်ဝဲဒၣ်လၢ ယွၤနီၤဖၢလီၤဝဲဒၣ်ဟၢလၢကစၢ်ယ့ၣ်ၡူးခရံာ်အဖၢၣ် မုၢ်ဖၢနီၤ ပသ့လဲၣ်နီၤနီၤ, ဟဲယူၤဝဲဒၣ်ထနီၤနီၤ, အဝဲဒၣ်ရိမ့ၤအဆၢဒိၣ် 6 အဆၢဖိ 6 ဖၢၣ်နီၤ လီၤဝဲဒၣ်လၢ တၢ်အံၤပသ့ၣ်ညါလၢပပှၤလီၢ်လံၤန့ၣ် ဘၣ်တၢ်ပျၢ်ထီဃုာ်ဒီးအီၤလၢထူၣ်စုညါအလိၤ နီၤ ဟးဘၣ်သံယာ်ဝဲဒၣ်လၢ ယွၤနီၤဖၢလီၤဝဲဒၣ်ဟၢလၢကစၢ်ယ့ၣ်ၡူးခရံာ်အဖၢၣ်မုၢ်ဖၢနီၤ, ဟးဘၣ်ဆၢ အဝဲဒၣ်မၤသံဟၢလၢထူၣ်စုညါအလိၤ ဒ်ကစၢ်ယ့ၣ်ၡူးခရံာ်, ဟးသံဒ်ကစၢ်ယ့ၣ်ၡူးခရံာ် မ့ၢ်မ့ၢ်လၢထူၣ်စုညါအလိၤနီၤ, ဟးဘၣ်နဲၣ်ဝဲဒၣ်နီၤသိး, မုၢ်ဖၢနီၤ ဟးမဒါဝဲဒၣ်ပသ့လဲၣ်နီၤနီၤ, ဟဲယူၤဝဲဒၣ်လၢ အဆၢဖိ 4 နီၤ, ရိမ့ၤအဆၢဒိၣ် 6 အဆၢဖိ 4 နီၤ, မၤသးဒ်န့ၣ်နီၤ ပဘၣ်တၢ်ခူၣ်လီၤဃုာ်ဒီးအီၤဆူတၢ်သံအပူၤလၢတၢ်ဘျၢအဃိ, ခီဖျိလၢယွၤနီၤဖၢလီၤဝဲဒၣ်ဟၢလၢကစၢ်ယ့ၣ်ၡူးခရံာ်အဖၢၣ်အခိၣ်ကၠိနီၤ, ထိၣ်လၢကစၢ်ယ့ၣ်ၡူးခရံာ်သံဝဲဖၢနီၤ သံဒံးဝဲဝဲဖၢနီၤ, ဆၢခိၣ်လီၤဝဲဒၣ်ကစၢ်ယ့ၣ်ၡူးခရံာ်လၢသွၣ်ကူၣ်ဖၢၣ်နီၤ, ဟၢနၢသယၢသ့ၣ်တဖၣ်စ့ၢ်နီၤ, ဟးအီလၢကစၢ်ယ့ၣ်ၡူးခရံာ်အဖၢၣ်အဃိ သံဒံးဒံးဝဲအခိၣ်ကၠိနီၤ, ဟးဘၣ်ခိၣ်လီၤသးဒံးဒံးဝဲလၢသွၣ်ကူၣ်ဖၢၣ် မုၢ်ဖၢနီၤ, ဟဲစဲဖးဝဲဒၣ်နီၤပသ့လဲၣ်, ဒ်သိးဒ်ခရံာ်ဂဲၤဆၢထၢၣ်က့ၤလၢတၢ်သံအပူၤလၢပၢ်လၤကပီၤအသိးန့ၣ်, ပကလဲၤတၢ်ဒ် ပကလဲၤတၢ်ပဝဲဒၣ်လၢတၢ်မူအသီဒ်န့ၣ်အသိးစ့ၢ်ကီးလီၤ. ထိၣ်နီၤနီၤ, လၢယွၤလၤဖးအစိၤနီၤ, ကစၢ်ယ့ၣ်ၡူးခရံာ်ဂဲၤထၢၣ်မၢထီၣ်သၢသီဂီၤလီၤခါနီၤ, ပဝဲဒၣ်နၢယၢသ့ၣ်တဖၣ်နီၤ, ပမၢထီၣ် ဒ်ခရံာ် ဒ်ကစၢ်ယ့ၣ်ၡူးခရံာ်မ့ၢ်မ့ၢ် လၢဟးမၢထီၣ်ဝဲဒၣ်အယိာ်နီၤနီၤ, ဟးမၢထီၣ်နီၤ, ဆဲးဒဲးဘးအီလံလၢဂီၢ်ယိာ်, လၢဟးအီဖျဲဝဲဒၣ်လၢလၢလၢဂီၢ်, ဟးအီဖျဲလၢဟးမူၤဖးနီၤ, ဟးနံၤဝဲဒၣ်အမှံ ဆဲးဒဲးဘး လၢအဂဲၤလီၤဝဲဒၣ်လၢဟးမူၤဒူဖးဒိၣ်လၢအမ့ၢ်ဝဲဒၣ် စီၤအၤဒၣ်ဒ်နီၣ်အံၤအု, အဝဲနီၤဆဲးဒဲးဘးဖၠးနီၤ, အဝဲမသၢဟၢလၢဆသံ, မသၢဟၢလၢနၤယါဖၢၣ် ဟဲမ့ၢ်ဘၣ်လံာ်ပျါဝဲဒၣ် မုၢ်ခီၣ်လၢ်ခဲအံၤ, လၢနီၢ်သံဟဲအ့ၣ်နဲၣ်လၢယွၤဖၢလီၤဟၢလၢကစၢ်ယ့ၣ်ၡူးခရံာ်ဖၢၣ်, ဟးသံဒံးဒံးကစၢ်ယ့ၣ်ၡူးခရံာ်လၢထူၣ်စုညါလိၤ, ဖဲဟးခိၣ်လီၤဒံးဟးသးဒံးကစၢ်ယ့ၣ်ၡူးခရံာ်, သၢသီဂီၤယွၤဒၣ်မၢလီၤကစၢ်ယ့ၣ်ၡူးခရံာ်လၢ ဟးမၢလီၤဒံးဒံးအဝဲစၢ်ယိာ်ဘိနီၤ, အဝဲနီၤနီၤ, ဟးကိးဒၣ်လၢ ဟးအီဖျဲအနံၤဂီၢ်လၢဂီၢ်, ဟးအီဖျဲနံၤဂီၢ်နဂီၢ်လၢကစၢ်ယ့ၣ်ၡူးခရံာ်အဖၢၣ်အခိၣ်ကၠိ, ဆဲးဒဲးဘးအီလံ, ဟးကဲထီၣ်ဝဲဒၣ်ယွၤဖိမုၣ်ဖိခွါယၤ ဟးဘၣ်နဲၣ်ဝဲဒၣ်ဖၠးနီၤ, ဟဲအ့ၣ်နဲၣ်ဖၠးနီၤကၠးဝဲနီၤ, ဟးလီၤအီလၢမီၢ်ခူယၤ, ဖျၢၣ်ကိးနီၤနီၤ အီစၢ်ဝဲဒၣ်ပသ့လဲၣ်နီၤနီၤ, နလီၤလၢအဝဲဒၣ်ဟးဆဲးဒဲးဘးအီလံမ့ၢ်ဧါ, လၢနီၢ်သံ, ယနဲၣ်ကစၢ်ယ့ၣ်ၡူးခရံာ်ယၤ, ယဆူဆဲးဒၣ်, ယနဲၣ်ကစၢ်ယ့ၣ်ၡူးခရံာ်ယၤ, ယအီလၢဆဲးဒၣ်, ယနဲၣ်ကစၢ်ယ့ၣ်ၡူးခရံာ်ယၤ, ယအီသးဒၣ်, အီ မ့ၢ်ဧါ, အဝဲနီၤနီၤ မ့ၢ်အီဝဲဒၣ် နံၤမံၤ, လၢလၢလၢမံၤနီၤ, ဖျၢၣ်လၢကၠိနီၤ နဲၣ်ကစၢ်ယ့ၣ်ၡူးခရံာ်တစစးမှဲၤ, မ့ၢ်အမဲာ်ထီလၢခရံာ်ဖူလၢ်လီၤ, အမဲာ်ထီလၢကဲဖျၢၣ်ဘၣ်ယွၤလၢ်လီၤ, လၢနီၢ်သံနီၤ နဲၣ်ကစၢ်ယ့ၣ်ၡူးခရံာ်တစစး, နၤသံဝဲဒၣ်လၢ အဝဲဒၣ်မှဲၤဖျၢၣ်ဆဲးဒဲးဘးဖိ, အသံနီၤမလံၤလၢနၤယၤနီၤ, နၤသံဝဲဒၣ်အံၤ, နဲၣ်ဝဲဒၣ်လၢအမံၤလၢ်လီၤ. ခိၣ်ကၠိဖျၢၣ်လၢကၠိနီၤနီၤ လံာ်ထီပျၢ်ဘၣ်ယွၤခဲအံၤ အဝဲနီၤလၢမံၤ, နမ့ၢ်လၢမံၤနီၤကအိၣ်, ဟနဲၣ်ဝဲဒၣ်ကစၢ်ယ့ၣ်ၡူးခရံာ်ဂီၤယၤ, ခီဖျိလၢဟအီၣ်မၢလၢဂီၤခူ, ဟအီၣ်မၢလၢသွံလၢထံၣ်, ဟအီၣ်မၢလၢဂီၤခူဆံးဒဲးဘးဖၢခိၣ်ကၠိ, ဟဒီးပာ်အံၤ, ဟမၤမၤဒၣ်ဆမၤဒၣ်, လၢနီၢ်သံး ဃဲဃဲးဖိဃဲဃဲးဖိနီၤ, ယွၤလုၢ်ယွၤထါနီၤ အီသိဝဲဒၣ်ဟၢ, အိၣ်, ပဝဲဒၣ်ယိာ်နီၤ, ပမှဲၣ်ဝဲဒၣ်နီၤလဲၣ်, ယွၤဖိမုၣ်ဖိခွါယၤခိၣ်ကၠိနီၤနီၤ, ဆဲးလၢဂံၢ်လၢဘါဘၣ်သံလၢဖးယိာ်နီၤ, ဟကလုၢ်မၤလၢအံၤ, ကၠီဘိနီၤ ဟဘၣ်သံအါလီၤဟသး, ဒ်ယွၤလုၢ်ယွၤထါသံအိၣ်, အီသိဟၢခိၣ်ကၠိနီၤနီၤ, လၢကဲလၢကဲဖိနီၤ, ဟဆူဆၢအံၤသံသံ, ယၤယၤဖၢဟ့ၣ်အံၤ, သးအီယွၤဟ့ၣ်အံၤ, ကျုးစၢးဆူနၤယွၤလုၢ်, ဖၢနီၤ ဟအီက့ၤဘၣ်ဆူဖးပၠး, ယွၤဧၢ မၤဆၢယၤယွၤ, ကစၢ်ဧၢ မၤဆၢယၤ, ယဘၣ်သးဆူဆၢအံၤ, ယကဲနဖိမုၣ်ဖိခွါယၤ ယဘၣ်သးဆူဆၢလံ, လၢနီၢ်သံးယဆူဆၢဒၣ် ခိၣ်ကၠိ, မၤဆၢယၤ ကၠီဘိ ယဆူဆၢလံအံၤ, ယဘၣ်သးဆူဆၢလံအံၤနီၤ, မၤဆၢယၤ, ယအီက့ၤအီယၤဖးကစၢ်လၢကစၢ်ယ့ၣ်ၡူးခရံာ်အမံၤဖၢလီၤ, အၤမ့ၣ်, အၤမ့ၣ် အခီပညီနီၤ, ဒီးပာ်ဒၣ်ဝဲ အခီပညီနီၤ, နအီက့ၤ ယွၤနီၤသိးနီၤန့ၣ်, အဝဲမၤဆၢနီၤနီၤ, ကဲမုၢ်ခိၣ်နီၤ ဆူဆၢမးနဘၣ်သးဆူဆၢလံ. ဖျိမနုၤလၢနကၠီပၠးခဲအံၤဝဲဆူဆၢ နပၠးခဲတမးမၤလံ, နဆၢဂၢၢ်မးနနးမၤလံမးန့ၣ်, အဝဲဒၣ်နီၤ ဃဲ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 နီၤ ဂ့ၤဒီးဝဲဒၣ်လီၤမးန့ၣ်, လၢနဘၣ်အီက့ၤဒံးဆၢန့ၣ်, နအီသးမး နအီသးသံဒၣ် နထုးဆၢကစၢ်ယ့ၣ်ၡူးခရံာ်ယၤ, နထုးဆၢယွၤယၤ, လၢအသံနအီသးဒၣ်, နအီနံၤလီၤ, နအီနံၤလီၤနီၤမ့ၢ်အံၤမးန့ၣ်, နမ့ၢ်ဘၣ်သးအီဒၣ်, လၢနီၢ်သံးနီၤ, နဘၣ်သံအသးလၢ အိ ယကဲယွၤဖိမုၣ်ဖိခွါယၤ, ဆၢလၢပၢ်ယိၤ ယကျၢၤအီလံဘၣ်နီၤလဲၣ် ကဲဒ်ဒိၣ်ဂံၤအ့လၢဖျၢၣ်ဂီၤ, ယွၤလၢယၤဖီၣ်ဖျီလၢယကၠါဖၢၣ်, ဖျၢၣ်ယူၤယဲဒၣ်, ဖျၢၣ်ယအဲၣ်လီၤပၠးအၢ, ပသ့လဲၣ်, ယအဲၣ်လီၤပၠး ယွၤအဂၤ, ယအဲၣ်ထုးဆၢထုးယသးလၢကစၢ်ယ့ၣ်ၡူးခရံာ်အဂၤတၢ်, ယအီပၠးဒ်သးတၢ်, ဖျၢၣ်နဲၣ်ဂ့ၤ ဖျၢၣ်အီကံယဲၢ်ကဲသိး ဖုသးဆးအီလုၢ်ကွံာ်လီၤ, ယပာ်ကဲယဲၢ်ဆၢနီၤမ့ၢ်ခိၣ်ကၠိ, ယမၤယၤဆပၢဆမၤသံသံအံၤ, ယွၤလၢယၤဖီၣ်သံဖျီအံၤခိၣ်ကၠိ, ယွၤဘါသးအံၤခိၣ်ကၠိနီၤ, အိ ဆၢလၢကၠိ ဆၢလၢဂံၢ်လၢဘါလီၤဘၣ်, ယကဲယၤဖိမုၣ်ဖိခွါယၤခိၣ် ယဘၣ်အီကံထီၣ်ဝဲ, ကၠီဘိနီၤ, နဘၣ်ကျၢၤစၢၤဖၠး, နဖၠးအံၤလၢနံၤ ဆၢလၢယွၤမၤလၢသံအနီၤသံ, ယွၤ နအီက့ၤအီယၤ, ယွၤ, ဖးကစၢ်ဧၢ, ဝံသးစူၤမၤဆၢယၤ, ယကဲအီၤနဖိမုၣ်ဖိခွါယၤ, လၢနီၢ်သံးယဖၠးသးနံၤ, ယကျၢၤစၢၤဖၠးလီၤ ယဘၣ်သးအီဒၣ်, ယနဲၣ်လၢနမၤသံ နမၤဆၢယၤသံခိၣ်ကၠိ, မၤဆၢယၤကၠီသံး ယဖၠးသးမနံၤနီၤ, နအီက့ၤအီယၤလၢဆၢနဲၣ်ဖၢၣ်, လၢနဘၣ်အီက့ၤအီယၤလၢကစၢ်ယ့ၣ်ၡူးခရံာ်မံၤ, ယအီက့ၤအီယၤနၤလၢကစၢ်ယ့ၣ်ၡူးခရံာ်မံၤလီၤ ဖးကစၢ်ဧၢ, အၤမ့ၣ်နီၤ, ဒီးပာ် ဒီးပာ်ဟီဒၣ်ဝဲ ကၠီဘိ ယအီက့ၤသိးနီၤ, နဘၣ်အီက့ၤကၠီဘိနီၤ, နအီက့ၤဆၢလၢကျံ နဘၣ်အီက့ၤဒ်ကစၢ်ယ့ၣ်ၡူးခရံာ်မံၤ, ဘၣ်နီၤလဲၣ်, ပဝဲဒၣ်နယိာ်သ့ၣ်တဖၣ် ပတီၢ်လိာ်အီၤဝဲဒၣ်လၢယွၤအမံၤ လၢကစၢ်ယ့ၣ်ၡူးခရံာ်အခိၣ်ကၠိလီၤ. လၢကစၢ်ယ့ၣ်ၡူးခရံာ်အီဝဲဒၣ်လၢဟဖၢၣ်အခိၣ်ကၠိ, လၢမွဲလၢဟနီၢ်ကစၢ်မၤ, လၢမွဲလၢဟသံဟဘါ, လၢမွဲလၢဟလိၣ်ဆၢသိဆၢသီ, နံၣ်ခိၣ်ကၠိ, ဟကဲအဖျၢၣ်တီပလိၣ်, ဟလံၣ်ထီၣ်လၢမီၢ်ခူမ့ၢ်အံၤ, လၢကစၢ်ယ့ၣ်ၡူးခရံာ်ထီၣ်သံသးလၢဟဂီၢ်အခိၣ်ကၠိနီၤ, ကစၢ်ယ့ၣ်ၡူးခရံာ်အသွံၣ်အခိၣ်ကၠိနီၤ, ဟဆဲးဖျံးအီၤဝဲဒၣ်လၢယွၤအမံၤအခိၣ်ကၠိ, ဟ့ၣ်အီက့ၤဆၢလၢမွဲမွဲနီၤ, ဟမၤအီက့ၤလၢကစၢ်ယ့ၣ်ၡူးခရံာ်အမံၤ အဒိၣ်ပာ်ကဲ, အဝဲဒၣ်ဟဘၣ်သးဖၠးမူ ဟအီၣ်မူ, အကဲလံအံၤမ့ၢ်န့ၣ်, လၢမုၢ်ဆါဂီၤသံအိၣ် ကဲအီၤနီၣ်လဲၣ်, ဆဘါထံးမဲာ်ဧါ, ဖးကစၢ်ဧၢ, ယဘၣ်သးဖၠးမူ, ယဖၠးမူနံၣ်အံၤ, ဝံသးစူၤမၤဆၢယၤ, ကၠီဘိ ယဖၠးမူမနံၤသိးနီၤ, ယအီက့ၤအီယၤဖးကစၢ်လၢကစၢ်ယ့ၣ်ၡူးခရံာ်အမံၤအဖၢၣ်လီၤ. အဝဲနီၤ အၤမ့ၣ်, နီၤနံၣ်လီၤ အဝဲနီၤ, နအီက့ၤအီယၤလၢဆၢနဲၣ်နီၤ, ဖဲနကျၢၤစၢၤပၠး, နီၤ, နဖၠးနံၣ်လီၤ. န့ၣ်, အဝဲနီၤ, ဘၣ်နီၣ်နီၤ ဖုကိးနီၣ်နီၤ အဝဲမၤအီၣ်စၢ်ဝဲဒၣ်ဒီး, ဘၣ်နီၣ်လဲၣ်, ကစၢ်ယ့ၣ်ၡူးခရံာ်နီၤ, သံခွါလၢပသံလဲၣ်, အန့ၣ်နံၣ်ထူယၤ, ပဝဲဒၣ်နီၤ ပမ့ၢ်ဘၣ်နဲၣ်လၢယွၤဖၢအီၤလၢကစၢ်ယ့ၣ်ၡူးခရံာ်ဖၢၣ်, ဖဲဟသံဒံးဒီးကစၢ်ယ့ၣ်ၡူးခရံာ်လၢထူၣ်စုညါလိၤ, ဟခီအီၤဒံးဟသးလၢ ဆၢသွါခူဖၢၣ်, အိၣ်ဖၢၣ်နီၤ ကစၢ်သၢသီကစၢ်ယ့ၣ်ၡူးခရံာ်မၢထီၣ်နီၤ, ဟမၢဒၣ်ထံၣ်ဒံးအဝဲနီၤ, မသံပသံလဲၣ်, အန့ၣ်နံၣ်ထူယၤဒီးနီၤ, သံသံဧါ, လၢနီၣ်သံနီၤ ဟဘၣ်သံအါဝဲဒၣ်, ဆၢလၢယွၤမၤလၢသံဘၣ်နီၤ အိၣ်အံၤ, ယွၤတၢ်အီၤနၢၤဒံးယဲၢ်ဖျၢၣ်မနံၤ, ယွၤတၢ်အီၤမီခူဒံးဂီၤခူ, ဆၢလၢယွၤမၤလၢသံအအိၣ်အံၤ, ဟမဘၣ်မၤနီၣ်လဲၣ်, ဟမဘၣ်နဲၣ်အီၤဝဲဒၣ်ယွၤလီၤ. ဘၣ်န့ၣ်ဖျိကိးနီၣ်နီၤ အ့ဒါဒံးမံမးနဲၣ်, မ့ၢ်ဧါ, ဖျ့အဒါနဲပၠးဝဲသဲသ့မးဝဲနဲၣ်မ့ၢ်န့ၣ်, ဆၢလၢပဘၣ်နီၤ, ယွၤဟဘၣ်နဲၣ်လၢဟဆၢန့ၣ် ဟလၢဒါဘၣ်သံ, ဟလၢသံယါဘၣ်သံ, ဟဘၣ်နဲၣ်န့ၣ် ဟ့ၣ်အနဲၣ်မးနီၤ, အဝဲနီၤ, ယွၤမၤသံ ဒီးဟၢဖှိၣ်ပျံၤအီၤ. ပဝဲဒၣ်နၤယၤသ့ၣ်တဖၣ် ပဒိးန့ၢ်ဝဲဒၣ်ဟၢဖှိၣ်ပျံၤအီၤလၢနၤယၤ ဖဲနီၤ ဟးထဲးအီၤဝဲလၢမီၢ်ခူလၢဆနဲၣ်အခိၣ်ကၠိၣ်လီၤ. လၢမုၢ်လၢဆမးအခိၣ်ကၠိၣ်ဘၣ်, အခိၣ်ကၠိၣ် ဟးဘၣ်နဲၣ်ဝဲဒၣ်လၢ ယွၤဖီအီၤလၢကစၢ်ယ့ၣ်ၡူးခရံာ်ဖၢ, ဖဲဟးသံဒ့ၣ်ဒံးကစၢ်ယ့ၣ်ၡူးခရံာ်လၢထူၣ်စုညါအလိၤ, ဖဲ ဆၢခိၣ်ကစၢ်ယ့ၣ်ၡူးခရံာ်လၢသီခူဖၢနီၤ, ဟးသံဟးခိၣ်ဒ့ၣ်ဒံးကစၢ်ယ့ၣ်ၡူးခရံာ် သၢသီဂီၤ, ယွၤဒၣ်မၢအီၤဝဲဒၣ်ကစၢ်ယ့ၣ်ၡူးခရံာ်ဖၢနီၤ, ဟးသံဟးမၢအီၤဒ့ၣ်ဒံးကစၢ်ယ့ၣ်ၡူးခရံာ်, အဝဲနီၤဟးအိးဖျဲးဝဲဒၣ်န့ၢ်ဂီၢ်လၢဂီၢ်, မ့ၢ်ဆၢအိးဖျဲးလၢကစၢ်ယ့ၣ်ၡူးခရံာ်ဖၢအခိၣ်ကၠိၣ်, ဟးမွဲလၢဆဒဲးဘၣ်ဖူလံ, ဟးဘၣ်ထွဲအီၤဒံး မုၢ်ခီလၢ်လံ, ဟးဘၣ်ထွဲအီၤဒံးယွၤမ့ၢ်န့ၣ်, လၢယွၤအမံၤနီၤ, ဟးကဲဒၣ်ဖျိးတီဖျိးလိၤလီၤန့ၣ်, အဃိယွၤလူၤယွၤထါလၢလဂၤယိာ်နီၤ, ခွံလီၤန့ၣ်, ယၤလၢကဲန့ၣ် ဝံသးစူၤန့ၣ်, OK န့ၣ်, အဝဲ ဘၣ်သးအီၣ်ကၠီမ့ၢ်ယၤ ဘၣ်သး တ့အီၣ်ဆၣ်အီၣ်ကဲဘၣ်ဆူဖါမ့ၢ်ယၤမ့ၢ်န့ၣ်, အီမ့ၢ်ဒၣ် ခံန့ၣ်, ယၤန့ၣ် မ့ၢ်ကဲဘၣ်ဆူဖါန့ၣ်, တိၢ်လိာ်ဝဲ ဆိၣ်ဂ့ၤစံးဝဲ ယွၤပကစၢ်လၢမူခိၣ်ဧၢ, စံးဘျုးပၢ်ကစၢ်လၢပၢ်ယွၤဧၢ, လၢအိၣ်ဒီးပှၤ, ဒီးစၢခီဖျိပှၤ, ဒီးတကးဒံးဘၣ်, ဒီးဟ့ၣ်ပှၤတၢ်ခွဲးတၢ်ယာ် လၢကတီၢ်နၣ်ရံၣ်ဝဲအံၤ, လၢပကအုၣ်ဘၣ်သးလၢ ပဝဲသ့ၣ် ပဝဲအါဒံအါဂၤအမဲာ်ညါ လၢယွၤတၢ်အုၣ်က့ၤခီၣ်က့ၤအဂ့ၢ်အကျိၤလီၤ. ပၢ်ယွၤဧၢ, စံးဘျုးအပၢ်ကစၢ်လၢတူၢ်ယၤဒ်တၢ်ပီးတၢ်လီအသိးတခါ, ဒီးပၢ်ယွၤဧၢ, ဒီးယွၤကလုၢ်ယွၤထါလၢ နၢ်ဟူဘၣ်သ့ၣ်တဖၣ် သုတမ့ၢ်တကဲလီၤတၢ်ကလီကလီတဂ့ၤ, ဒီးသုတပာ်အီၤလၢ တၢ်ကလီကလီတဂ့ၤအဂီၢ်န့ၣ်, ထိးဘၣ်ပဝဲ ပသူၣ်ပသးတဂၤစုာ်စုာ်, ဒီးပကဟံးန့ၢ်တၢ်ဆၢကတီၢ်, ဒီးပကဆိကမိၣ်အီၤထံထံဆးဆး, ပဝဲဒၣ်သ့ၣ်တဖၣ်အံၤန့ၣ် ပမ့ၢ်သံန့ၣ်န့ၣ် ပကလဲၤဖဲလဲၣ်. သတးဒီး ပဝဲဒၣ်သ့ၣ်တဖၣ်ဟ့ၣ်ပှၤတၢ်ကူၣ်သ့, ဒီးဟ့ၣ်ပှၤတၢ်သ့ၣ်ညါလၢဟဲလၢယွၤ, ဒီးပကဆၢတဲာ်အီၤလၢတၢ်ကူၣ်သ့အပူၤ, ဒီးပကဆၢတဲာ် ပတၢ်ဆၢတဲာ်လၢအကဲဘျုးကဲဖှိၣ်လၢပဝဲပနီၢ်ကစၢ်ဒၣ်ဝဲပဂီၢ်, ဒ်သိးဒီးပသုတဘၣ်တူၢ်ဘၣ်တၢ်နးတၢ်ဖှီၣ်တဂ့ၤအဂီၢ်န့ၣ်, ဆိၣ်ဂ့ၤဆၢခီဖျိပဝဲတဂၤစုာ်စုာ်တက့ၢ်န့ၣ်, ပာ်လီၤပသးလၢပၢ်ကစၢ်စုပူၤလီၤ ပၢ်ယွၤဧၢ. ဒီးယွၤကလုၢ်ယွၤထါလၢနၢ်ဟူဘၣ်သ့ၣ်တဖၣ်စ့ၢ်ကီးန့ၣ်, နၢ်တပၢၢ်ဘၣ်မ့ၢ်တအိၣ် မ့ၢ်အိၣ်ဘၣ်ဖုးစ့ၢ်ကီးန့ၣ်, ပၢ်ကစၢ်ဧၢ, ဒီးဒုးနၢ်ပၢၢ်အဝဲသ့ၣ် ဒ်တၢ်ဘၣ်ယွၤအသးအသိးတက့ၢ်န့ၣ်, ဃ့ဝံသးစူၤပၢ်ကစၢ်လီၤပၢ်ယွၤဧၢ, ဆၢခီဖျိဒီးဆိၣ်ဂ့ၤဘၣ်ပဝဲတဂၤစုာ်စုာ်လၢပအိၣ်တီလီၤလၢယွၤမဲာ်ညါသ့ၣ်တဖၣ်အံၤန့ၣ်န့ၣ်, ဒီးလၢတၢ်ဒိၣ်ထီၣ်လၢနီၢ်သး, ဒီးလၢတၢ်သ့ၣ်ညါယွၤ, ဒီးလၢတၢ်တူၢ်လိာ်က့ၤယွၤအဂီၢ်စ့ၢ်ကီးန့ၣ်, ဆိၣ်ဂ့ၤဘၣ်ပဝဲတက့ၢ်န့ၣ်, ပာ်လီၤပသးလၢပၢ်ကစၢ်စုပူၤလီၤ. တကးဒံးဘၣ်ပၢ်ကစၢ်ဧၢ, ဒီးလၢနီၢ်ခိတက့ၢ်စ့ၢ်ကီးန့ၣ်, ပအိၣ်စ့ၢ်ကီးလၢတၢ်ဖံးတၢ်မၤသ့ၣ်တဖၣ်, ပၢ်ကစၢ်ကဆၢခီဖျိပှၤ, ဒီးကအိၣ်ဒီးပှၤ, ဒီးကလဲၤတၢ်ဒီးပှၤ, ဒီးလၢတၢ်ဖံးအီၣ်မၤအီၣ်အပူၤစ့ၢ်ကီးန့ၣ် ကလဲၤသးဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးန့ၣ် ဆၢခီဖျိဘၣ်ပဝဲဒၣ်တက့ၢ်န့ၣ် ဃ့ဝံသးစူၤပၢ်ကစၢ်လီၤ. တကးဒံးဘၣ် ဒီးလၢတၢ်အိၣ်ဆူၣ်အိၣ်ချ့အပူၤစ့ၢ်ကီးန့ၣ် လၢပလီၢ်ပသနၢၣ်ဒၣ်ဝဲတဂၤစုာ်စုာ်န့ၣ် ပၢ်ကစၢ်ထံၣ်သ့ၣ်ညါလီၤ ပတၢ်ဂံၢ်စၢ်ဘါစၢ် ဒီးပတၢ်ဆူးတၢ်ဆါသ့ၣ်တဖၣ် ပၢ်ကစၢ်ကဆိၣ်ဂ့ၤဘၣ်ပှၤ ဒီးကမၤဘျါန့ၢ်က့ၤဘၣ်ပဝဲဒၣ်တက့ၢ်န့ၣ် ဒီးတၢ်အီၣ်တၢ်အီကသံၣ်ကပၢ်လၢပအီၣ်သ့ၣ်တဖၣ် ကကဲလီၤတၢ်ကဲဘျုးကဲဖှိၣ်လၢပနီၢ်ခိအဂီၢ် ဒီးတၢ်ဆူးတၢ်ဆါသ့ၣ်တဖၣ် ကဘျါကွံာ်ကသ့အဂီၢ်န့ၣ် ဆိၣ်ဂ့ၤဘၣ်ပဝဲဒၣ်တက့ၢ်န့ၣ် ဃ့ဝံသးစူၤပၢ်ကစၢ် ဒီးတနီၤနီၤလၢဃုထံၣ်သ့ၣ်ညါ တၢ်ဆူးတၢ်ဆါလၢပျးသးလၢကသံၣ်သရၣ်သ့ၣ်တဖၣ်မ့ၢ်ဂ့ၤန့ၣ်န့ၣ် ပှၤကထံၣ်န့ၢ်က့ၤတၢ်ဆူးတၢ်ဆါအဂံၢ်ထံးနီၢ်နီၢ် ဒီးဟ့ၣ်ဒုးအီၤကသံၣ်ကဘၣ်လၢအတၢ်ဆါဒီးကဘျါကွံာ်အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်တဂၤစုာ်စုာ်တက့ၢ်န့ၣ် ပာ်အီၤလၢပၢ်ကစၢ်စုပူၤလီၤပၢ်ယွၤဧၢ. စံးဘျုးပၢ်ကစၢ်လီၤ လၢဆိၣ်ဂ့ၤဆၢခီဖျိပှၤ ဒီးလီၤဆီဒၣ်တၢ်လၢပမုၢ်ဂၤ တၢ်လၢတီၢ်လီၤတၢ်ထုကဖၣ်လၢတၢ်အိၣ်ဆူၣ်အိၣ်ချ့အပူၤ ဒီးလၢအဝဲမ့ၢ်ဂ့ၤ ဒီးပှၤလၢဘၣ်ထွဲဒီးအီၤလၢ ဘူးတုစ့မၠိ ဒီးခဲလၢာ်ခဲဆ့ ကိးဒံနီၢ်ဂၤဒဲးစ့ၢ်ကီးန့ၣ်န့ၣ် ပၢ်ကစၢ်ကဆိၣ်ဂ့ၤဘၣ်တဂၤစုာ်စုာ် ဒီးကမ့ၢ်ဘၣ်အိၣ်ဒီးတၢ်ဆူးတၢ်ဆါမ့ၢ်ဂ့ၤ မ့ၢ်ဘၣ်တူၢ်ဘၣ်တမံၤမံၤဂ့ၤဂ့ၤန့ၣ် ပၢ်ကစၢ်ကဆိၣ်ဂ့ၤဘၣ် ဒီးကဘျါကွံာ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဆၢခီဖျိတက့ၢ်န့ၣ် အါလၢပၢ်ကစၢ်စုပူၤလီၤပၢ်ယွၤဧၢ. စံးဘျုးပၢ်ကစၢ်လီၤ ပၢ်ကစၢ်ကစဲးအိၣ်ဒီးပှၤ ဒီးဆၢခီဖျိပှၤ လၢခဲမုၢ်ဆ့ၣ်တၢ်စံးထီၣ်ပတြၢၤတၢ်ဘူၣ်ထီၣ်ဘါယွၤအပူၤ ဒီးလၢတၢ်ဖီတ့ၢ်အီၤမ့ၢ်ဂ့ၤ ဒီးလၢတၢ်ကတဲာ်ကတီၤသးလၢတၢ်စံးထီၣ်ပတြၢၤယွၤလၢခဲမုၢ်ဆ့ၣ်အဂီၢ်မ့ၢ်ဂ့ၤန့ၣ် အိၣ်ပှဲၤဒီးပှၤဆၢခီဖျိဘၣ်ပဝဲဒၣ်တက့ၢ်န့ၣ် ကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပာ်အီၤလၢပၢ်ကစၢ်စုပူၤလီၤပၢ်ယွၤဧၢ. စံးဘျုးပၢ်ကစၢ်လီၤပၢ်ယွၤဧၢ, ဒီးပအိၣ်မူလၢဟီၣ်ခိၣ်အံၤ ပအိၣ်မူလၢသွံၣ်ထံဖံးညၣ် ဒီးပအိၣ်မူလၢဟီၣ်ခိၣ်လၢတၢ်ခံးကျါ တၢ်ခံးကျါအဃိသတးဒီး တၢ်လၢတဘၣ်ယွၤသးသ့ၣ်တဖၣ်လၢပသူၣ်ပသးပူၤကအိၣ် ပကမၤကမၣ်ဘၣ်ယွၤကအိၣ်, မ့တမ့ၢ်ဘၣ်ဒီး လၢပတၢ်စံးတၢ်ကတိၤ ပမၤကမၣ်ဘၣ်ယွၤကအိၣ်ဝဲဒၣ်, ဒီးမ့တမ့ၢ်ဘၣ်ဒီး လၢပနီၢ်ကစၢ်ဒၣ်ဝဲ ပမၤကမၣ်ဘၣ်ယွၤကအိၣ်ဝဲဒၣ်လီၤ ပၢ်ယွၤဧၢ. ဝံသးစူၤပျၢ်လၢပတၢ်စံးတၢ်ကမၣ်ခဲလၢာ်ခဲဆ့တက့ၢ်န့ၣ် ဃ့ဝံသးစူၤပၢ်ကစၢ်, ဒီးပအးလီၤက့ၤပဝဲတဂၤစုာ်စုာ် လၢပၢ်ကစၢ်စုပူၤ, ဒီးပၢ်ကစၢ်ကဆိၣ်ဂ့ၤစၢခီဖျိပှၤ လၢနီၢ်သး တၢ်သ့ၣ်ညါယွၤ တၢ်အဲၣ်ယွၤ တၢ်တူၢ်လိာ်ယွၤမ့ၢ်ဂ့ၤ, တၢ်ဒိၣ်ထီၣ်လၢနီၢ်သးမ့ၢ်ဂ့ၤ, ဒီးလၢနီၢ်ခိ ဒီးတၢ်ဖံးအီၣ်မၤအီၣ် တၢ်အိၣ်ဆူၣ်အိၣ်ချ့ ခဲလၢာ်ခဲဆ့ ဒ်တၢ်ဘၣ်ယွၤအသးအသိးတက့ၢ်န့ၣ် ဆိၣ်ဂ့ၤဘၣ်ပဝဲကိးဒ်နီၢ်ဂၤဒဲးတက့ၢ်န့ၣ် ပစံးဘျုးပၢ်ကစၢ်, ဒီးဃ့ဒီးတၢ်သးကညီၤဆူပၢ်ကစၢ်အိၣ်လၢကစၢ်ယ့ၣ်ၡူးခရံာ်မံၤပျၢၤပၢ်လၢမူခိၣ်ဧၢ, အၤမ့ၣ်. ဟါလၢဂ့ၤနီၤ, တၢ်ဘျုးနီၤ.